Hello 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 တံၤဖိသကိးဖိသ့ၣ်, သုဂ့ၤလဲၤဒံဧါမး, လၢယိၤမုၢ်နၤခီမနီၤ, ကတဲထံရူၢ်ကီၢ်သဲးတစဲးနီၤ, သုမ့ၢ်အဲၣ်ဒိးဘၣ်သးကွၢ်ဒ်ဟဲထီၣ်, အနကိန့ၣ် အနကိန့ၣ်တဲဒီး message ဆိလၢထံရူၢ်ကီၢ်သဲးမး, မ့ၢ်ဆဲးကဲအီၤဒုး, အဝဲဒၣ်လီၤ, ပကတဲဒ်လဲၣ်နီၤ, အဝဲဒၣ်ပတဲပှၤကညီ, ပှၤကညီ, ပတဲလိာ်သးတနံၣ်လၢၤဘၣ်မး ကဲပှၤကညီမး, ပတဲလိာ်သးတနံၣ်လၢၤဘၣ်မးနီၤ လၢပက ဃိဒီးပတၢ်ဆိကမိၣ်လၢ်လၢ ပကဆိကမိၣ်လၢ်လၢပကမၤနုၤက့ၤပထံပကီၢ်ဟီဒုး, ပဆိကမိၣ်လၢ်ဟီဒုး, ပတသ့ၣ်ညါအီၤမးနီၤ အဃိန့ၣ် ကဘၣ်မုၢ်လၢ်တၢ်လၢပှၤကညီဖိလၢစံးကတိၤတၢ်လၢ social media အပူၤမ့ၢ်, ကဘၣ်မုၢ်လၢ်တၢ်လၢ ပတဲလဲၣ်, ပှၤကညီလၢဒုးတၢ်လၢထံကီၢ်ဒီးပှၤကလုာ်အဂီၢ်လဲၣ်. အဃိန့ၣ် ပဃုထၢပကျဲတဘၣ်အီၤမးနီၤ လၢပက, ပမ့ၢ်ကွၢ်လၢ ပှၤလၢကတိၤလၢတၢ်ကစီၣ်သ့ၣ်တဖၣ်ဒီး မ့ၢ်ဒၣ်ပှၤကညီကလုာ်, ပမ့ၢ်ကွၢ်လၢပှၤဒုးတၢ်လၢထံရူၢ်ကီၢ်သဲးဒီး ပကွၢ်မ့ၢ်ဒၣ်ပှၤကညီကလုာ်လီၤမးနီၤ. အဃိန့ၣ် ပတသ့ၣ်ညါဝဲလၢပှၤကညီဖိ သးလီၤဘှံးမးနီၤ သးလီၤဘှံးလၢ ပပှၤကလုာ်ကညီဖိ တအိၣ်ဃူအိၣ်ဖိးဘၣ်နီၤ, သးလီၤဘှံးလၢ တဲထီၣ်ထံတၢ်နီတမံၤ တဲထီၣ်ထံတၢ်ကစီၣ်သ့ၣ်တဖၣ်, သုမ့ၢ်, ပှၤမ့ၢ်တဲတၢ်ကစီၣ်သ့ၣ်တဖၣ်လၢထီဒါလိာ်သးအ့ၣ်လိာ်သးန့ၣ် ဟဲဆၢပၠးလၢ live social media ပူၤလံ, နဝဲယတအဲၣ်ဒိးဒိကနၣ်အီၤမးနီၤ. အဃိန့ၣ်တအဲၣ်ဒိးထံၣ်ဘၣ် တသးလီၤကီတၢ်သ့ၣ်တဖၣ်န့ၣ်ဘၣ်. ပသးလီၤကီထဲလၢပှၤကလုာ်ကညီဖိသ့ၣ်ကအိၣ်ဃူအိၣ်ဖိး ကဘၣ်ဃူမၤသကိးကဒုးဖျီပယီၤလီၤ. ပတသးလီၤကီလၢ တၢ်အ့ၣ်လိာ်ဆိးက့တၢ်သဘံၣ်သဘုၣ်တၢ်သ့ၣ်တဖၣ်န့ၣ် ဟဲဆၢလံအိၣ်လံ, ယတဲသု ဝံသးစူၤလီၤ ဟဲဆၢလံအိၣ်လံ, နလၢ group မ့ၢ်ဂ့ၤ, မ့ၢ်ဂ့ၤမ့ၢ်ဂ့ၤ ဟဲဆၢလံအိၣ်လံ, တစ့စိလၢတၢ်သ့ၣ်တဖၣ်နကျါလၢၤဘၣ်. တအဲၣ်ဒိးထံၣ်ဘၣ်. ပပှၤကလုာ်ဘၣ်နးဘၣ်ဖှီၣ်ဘၣ်ကီဘၣ်ခဲ ဘၣ်စံၣ်မူညါဖျိး, ဘၣ်အိၣ်ဒီးတၢ်ကီတၢ်ခဲ ဘၣ်တၢ်ဆီၣ်တံၢ်မၤနၢၤ, သုဘၣ်ဃ့ၢ်လၢပှၤထံပှၤကီၢ်န့ၣ်န့ၣ်, သုဘၣ်တၢ်ဆီၣ်တံၢ်မၤနၢၤသုအဃိဒီး သုဘၣ်ဃ့ၢ်လီၤ. တလိၣ်သုဘၣ်ပာ်ကဖၢလၢသုသးလၢသု, ပတဲလဲၣ်သု တလိၣ်သုဘၣ်ပာ်ကဖၢလၢသးလၢသု သုဒိၣ်စိဒိၣ်ကမီၤလၢသု, အဃိန့ၣ်န့ၣ် တအဲၣ်ဒိးတဲသုဘၣ်. အဃိန့ၣ်န့ၣ် ပှၤမ့ၢ်တဲတၢ်ကစီၣ်သ့ၣ်တဖၣ်လၢ ပှၤကိးဃါလိာ်သးအ့ၣ်လိာ်ဆိးက့သး တဲသးလၢထံရူၢ်ကီၢ်သဲးအကျိၤအကျဲန့ၣ် ဟဲဆၢလံအိၣ်လံ ဟဲမၤဘံဘူကၠီၤသုးဒီးယၤတဂ့ၤ ယတမၤစ့စိတၢ်သ့ၣ်တဖၣ်နကျါဘၣ်. အဃိန့ၣ် သုအိၣ်ဃူအိၣ်ဖိးမ့ၢ်မုာ်ဒီးမုာ် အိၣ်ဃူန့ၣ်ဖိးဒီးအိၣ်လံ, ယတဲသုဝံၤလံ. တၢ်ဆၢကတီၢ်တၢ်ခွဲးတၢ်ယာ်န့ၣ် မ့ၢ်ထဲတနံၤတသီဖိလီၤမးနီၤ. သုအိၣ်ဃူအိၣ်ဖိးမ့ၢ်တသ့ဘၣ်ဒီး သုကဲပှၤကလုာ်လီၤစိရိၤဝံၤလီၤမးနီၤ. အဃိန့ၣ်တဘၣ်ကအုကစွါလၢယမဲာ်ညါတဂ့ၤ ဖဲလၢသုကဲပှၤကလုာ်အဆၢကတီၢ်, တဘၣ်ဖျါဒီးတၢ်သူၣ်ကညီၤသးကညီၤ တၢ်သူၣ်အုးသးအုးတဂ့ၤ. တၢ်သုဆိကမိၣ်လၢသုသးလၢပှၤဂၤန့ၣ်, ပှၤဂၤန့ၣ် ကပာ်ဒိၣ်ပာ်ထီသု, ကပာ်ထီၣ်ထီသုလၢသုကပီၤန့ၣ်န့ၣ်, သုမ့ၢ်ဆိကမိၣ်ဒ်န့ၣ်န့ၣ်, န့ၣ်တလိၣ် တဘၣ်ကအုကစွါလၢ live social media, တဘၣ်မၤနီတမံၤဒ် ယတဲသု, အဝဲဒၣ်တမံၤလၢ နယၤပမ့ၢ်ဒၣ်ပှၤကညီကဒဲကဒဲလီၤ. ပမၤသကိးတၢ်မ့ၢ်တသ့ဘၣ်န့ၣ် ပထံကီၢ်တၢ်သဘျ့တန့ၢ်နီတဘျီဘၣ်. ပမ့ၢ်တသ့ၣ်ညါလၢနၤဒီးယၤဒီပုၢ်ဝဲၢ်ဘၣ်န့ၣ်, ပမၤဒၣ်ပထံပကီၢ်န့ၣ်တသ့နီတဘျီ. ပမ့ၢ်တသ့ၣ်ညါလၢနၤဒီးယၤဒီပုၢ်ဝဲၢ်ဒီး ပကိးဃါထီၣ်ထီၣ်ဒါလိာ်သး 24 နၣ်ရံၣ်, ပထံပကီၢ်န့ၣ်တသ့နီတခီ. ပမ့ၢ်ပှၤဒိၣ်တုာ်ခိၣ်ပှဲၤလံ, ပှၤသ့ၣ်ညါနၢ်ပၢၢ်တၢ်လံ, ပကသိၣ်လိာ်သးအံၤန့ၣ် အသးအံၤသိၣ်ဖိသးသဲနုာ်လွံၢ်နံၣ်အီၤဒီး ပမၤလိာ်သးတသ့စ့ၢ်ကီးဘၣ်, တနံၤစ့ၢ်ကီးဘၣ်. ပတမ့ၢ်လၢဖံဖု 40 50, တမ့ၢ်လၢပသူၣ်က့သးပှၢ် 80 100 အစီၤလၢၤဘၣ်န့ၣ်, ပက သုဂံၢ်သုဘါတအိၣ်စ့ၢ်ကီးလၢၤဘၣ် လၢသုကမၤတၢ်သ့ၣ်တဖၣ်န့ၣ်. ဖဲလၢသုသးစၢ်ဆၢကတီၢ်န့ၣ်, တၢ်ဆၢကတီၢ်တၢ်ခွဲးတၢ်ယာ်အိၣ်ဒီးပှၤဆၢကတီၢ်န့ၣ်, လၢပထံကီၢ်ဒီးပှၤကလုာ်အဂီၢ်န့ၣ် ပကဘၣ်ဂဲၤဆၢထၢၣ်မၤသကိးတၢ်. ပတဘၣ်အိၣ်လၢနၤနဒိၣ်ဒိၣ် နၤနယိၤဒိၣ်ဒိၣ် နၤနကဲခိၣ် နၤနကဲနၢ်, တမ့ၢ်ထဲလၢတခီပၤလၢကဘၣ်ပာ်ကဲ ပှၤတခီပၤဘၣ်. လၢနခီပၤစ့ၢ်ကီးဘၣ်ပာ်ကဲ တၢ်ပာ်ကဲလိာ်သးန့ၣ် ကဘၣ်အိၣ်ဝဲဒၣ်ခံခီခံကပၤလီၤ. ဒ်သိးပမၤသကိးတၢ်ကသ့ လၢထံကီၢ်ဒီးပှၤကလုာ်အဂီၢ်, လၢတခီစ့ၢ်ကီးကဘၣ်ပာ်ကဲဒၣ် လၢနတခီကဘၣ်ပာ်ကဲ တၢ်ပာ်ကဲလိာ်သးန့ၣ်မ့ၢ်တၢ်လၢအရ့ဒိၣ်လီၤ. နတၢ်ပာ်ကဲလိာ်သးမ့ၢ်အိၣ်မး နတၢ်မၤသကိးတၢ်ကအိၣ်လီၤ. ပလိၣ်ဘၣ်မနုၤလီၤ. တၢ်သဲဘိအပာ်ဖျါထီၣ်န့ၢ်ပှၤမနုၤလီၤ တၢ်သူၣ်ဘျ့, တၢ်သဲဘိန့ၣ် အတပာ်ဖျါထီၣ်န့ၢ်ပှၤလၢ လၢပကဘၣ်ဒုးလိာ်သးတုၤလၢကတုၤတမံၤဘၣ်. တၢ်သဲဘိန့ၣ် အပာ်ဖျါထီၣ်န့ၢ်ပှၤလၢတၢ်သူၣ်ဘျ့, တၢ်သူၣ်ဘျ့. ယအဲၣ်ဒိးတဲဘၣ်ယပှၤကလုာ်ပှၤကညီမးနီၤ, က့ၤတဲလီၤသုသးတဂၤတဂၤ ဆၢကတီၢ်မုၢ်မဆါတနံၤညါလၢသုအိၣ်မူန့ၣ် သုအိၣ်မူလၢမတၤအဂီၢ်လဲၣ်. ဆၢကတီၢ်မုၢ်မဆါတနံၤညါအံၤ သုဖံးသုမၤန့ၣ် သုဖံးသုမၤလၢမတၤအဂီၢ်လဲၣ်. ဆၢကတီၢ်မုၢ်မဆါတနံၤညါအံၤ သုတဲတၢ်ကစီၣ်သ့ၣ်တဖၣ်န့ၣ် သုမၤတၢ်လၢမတၤအဂီၢ်လဲၣ်. သုဒုးတၢ်န့ၣ် သုဒုးလၢမတၤအဂီၢ်လဲၣ်. တဲလီၤသုသး သုဖီၣ်ထီၣ်တၢ်စုကဝဲၤန့ၣ် သုဖီၣ်ထီၣ်လၢမတၤအဂီၢ်လဲၣ်. သုဆၢတဲာ်တၢ်န့ၣ် သုဆၢတဲာ်လၢမတၤအဂီၢ်လဲၣ်. ဆၢတဲာ်လီၤသုသး ဖြံၣ်ဖြံၣ်ဖြီဖြီတဲာ်တဲာ်, ဒ်သိးတၢ်လၢသုမၤသ့ၣ်တဖၣ် သုတဖုၣ်ထံၣ်ဖုၣ်ထီ တကမူၣ်တကမၣ်တဂ့ၤ, သုတအိၣ်လၢတၢ်ဖးဖီတဂ့ၤ. ဆၢကတီၢ်မုၢ်မဆါတနံၤညါန့ၣ် ပှၤကညီဖိအတၢ်ဖံးတၢ်မၤအဖီခိၣ်န့ၣ်န့ၣ် အလဲၤလဲၤယဲလဲၤလဲၤယဲလီၤ. လၢကထီၣ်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 တုၤလၢကတုၤန့ၣ်အတထီၣ်ဘၣ်. ပှၤကညီဖိတၢ်ဖံးတၢ်မၤသ့ၣ်တဖၣ်န့ၣ် လဲၤဒၣ်တကိးယဲဒီး လီၤဒီးလီၤ, လဲၤတကိးယဲဒီး လီၤဒီးလီၤ. ပှၤကညီဖိလၢအကသးလီၤကီ ကဒိးန့ၢ်ဘၣ်က့ၤအထံအကီၢ်လၢကတုၤလၢန့ၣ် အတတုၤဘၣ်. ဘၣ်မနုၤဃိလဲၣ်, လၢတၢ်ဘၣ်စၢၤအဖီခိၣ်န့ၣ် ပှၤကညီဖိထီဒါလိာ်သး, အ့ၣ်လိာ်ဆိးက့လိာ်သးမး, အဃိန့ၣ် ထီဒါကတိၤတရီပာ်လိာ်သး, တသ့ၣ်ညါလိာ်သးနီတဂၤဂၤဘၣ်. အဃိန့ၣ်န့ၣ် နတၢ်ဖံးတၢ်မၤအဖီခိၣ်န့ၣ်န့ၣ် နကလဲၤလၢအထီထီယဲန့ၣ် တတုၤဘၣ်. အကအိၣ်ဒၣ်ဖဲအလီၢ်လီၢ်လီၤ. နသ့ၣ်ညါလီၤနသးတနံၤက့က့ လၢတၢ်မၤသကိးတၢ်န့ၣ် မ့ၢ်တၢ်လၢအမၤနၢၤတၢ်လီၤ. တၢ်မၤသကိးမ့ၢ်တၢ်လၢအဟ့ၣ်က့ၤထံကီၢ်တၢ်သဘျ့လီၤ. ဘၣ်ဆၣ်သနာ်က့န့ၣ် ပတအဲၣ်ဒိးမၤ, ပတအဲၣ်ဒိးလဲၤဘၣ်. ပမ့ၢ်လဲၤန့ၣ် ပကထံၣ်လိာ်ပသးလၢပမ့ၢ်ပှၤတီပှၤလိၤ, ပမ့ၢ်လဲၤ ပမ့ၢ်ဒိကနၣ်ပှၤတဂၤန့ၣ် ပကထံၣ်လိာ်ပသးလၢပှၤတီပှၤလိၤ, ပဆိကမိၣ်လီၤပသးဒ်န့ၣ်လီၤ. ဘၣ်ဆၣ်လၢနထံကီၢ်ဒီးနပှၤကလုာ်အဂီၢ်န့ၣ် တၢ်ဆိကမိၣ်ဒ်န့ၣ်သ့ၣ်တဖၣ် အိၣ်ထီၣ်တသ့ဘၣ်. နကဘၣ်ဆိကမိၣ်တၢ်အုၣ် တနံၤလၢယမၤန့ၣ် ယမၤတၢ်လၢပှၤကလုာ်အဂီၢ်, တနံၤလၢယစံးကတိၤန့ၣ် ယစံးကတိၤလၢပှၤကလုာ်အဂီၢ်, တနံၤလၢယဒုးတၢ်န့ၣ် ယဒုးလၢပှၤကလုာ်အဂီၢ်လီၤ, တနံၤန့ၣ်ယလဲၤန့ၣ် ယလဲၤလၢပှၤကလုာ်အဂီၢ်လီၤ. တၢ်ဆိကမိၣ်တၢ်တိာ်ပာ်သ့ၣ်တဖၣ်န့ၣ် မ့ၢ်အိၣ်ဒ်န့ၣ်မး, နတၢ်မၤသကိးတၢ်လၢနပှၤကလုာ်အဂီၢ်န့ၣ် ကအိၣ်ထီၣ်လီၤ, ကလဲၤထီၣ်လဲၤထီလီၤ. ဒ်သိးယတဲသုလီၤ, ပှၤမ့ၢ်အ့ၣ်လိာ်သးလၢ social media ပူၤ ကိးဃါလိာ်သးအ့ၣ်လိာ်သး ဒ်သိးတသ့ၣ်ညါပုၢ်တသ့ၣ်ညါဝဲၢ်ဘၣ်န့ၣ် တလိၣ်ဟဲဆူလၢယိၣ်တဂ့ၤ, တလိၣ်ပာ်လၢ social media ပူၤ တလိၣ်ဟဲတီဃုာ်လဲၤဃုာ်တဂ့ၤ. ပသ့ၣ်ညါ ပှၤမံၤဟူသၣ်ဖျါန့ၣ် ပအဲၣ်အီၤ, ပသ့ၣ်ညါ ပှၤမံၤဟူသၣ်ဖျါန့ၣ် ပပတြၢၤအီၤပလီၢ်. ဘၣ်ဆၣ်သနာ်က့န့ၣ် နကီၢ်ဒီတဘ့ၣ်လၢ နကဆါလီၤအီၤလၢတၢ်သ့ၣ်တဖၣ်န့ၣ်အဖီခိၣ်န့ၣ် နဆါလီၤ မ့မ့ၢ်တဆါလီၤ နဆါလီၤ. ဘၣ်ဆၣ်သနာ်က့ တဘၣ်ကအုကစွါလၢ live ပူၤလၢ ယအိၣ်လၢတၢ်ကီတၢ်ခဲအဖီခိၣ်ဒံး ပှၤထံပှၤကီၢ်တဟ့ၣ်ပှၤတၢ်သးမံထီဘိတမံၤဘၣ်နီၤ. အဃိန့ၣ် ပှၤလၢကဟ့ၣ်ပှၤတၢ်သးမံထီဘိန့ၣ် နမ့ၢ်ဒၣ် နတနံၤဖဲလဲၣ်နအိၣ်ဘၣ်လၢနထံနကီၢ်လီၤ. ဝဲန့ၣ်မး နကဒိးန့ၢ်ဘၣ်ဝဲဒၣ်တၢ်သးမံထီဘိလီၤ. နကဒိးန့ၢ်ဘၣ်တၢ်ခွဲးတၢ်ယာ်လီၤ. နကဒိးန့ၢ်ဘၣ်တၢ်မုာ်တၢ်ခုၣ်လီၤ. အဃိန့ၣ် တၢ်မုာ်တၢ်ခုၣ်န့ၣ် ပှၤကညီဖိမ့ၢ်စံၣ်တဲၤလီၤသးလၢ အိၣ်လၢပှၤကညီအစုပူၤမး ပှၤကညီဖိကမၤနၢၤအဒုၣ်အဒါလီၤ. ပှၤကညီဖိနၤမ့ၢ်ဂ့ၤ ယၤမ့ၢ်ဂ့ၤ ပမ့ၢ်သ့ၣ်ညါပုၢ်သ့ၣ်ညါဝဲၢ်မး ပကမၤသကိးတသ့လီၤ. ပမ့ၢ်တသ့ၣ်ညါပုၢ်သ့ၣ်ညါဝဲၢ်ဘၣ်န့ၣ်န့ၣ် ကိးနံၤဒဲးန့ၣ် ပကအိၣ်မူဒ်သိး အဝဲဒၣ် ပကအိၣ်မူဒ်သိး ထွံၣ်လၢဘၣ်တၢ်ကိးဃါကိးနံၤဒဲးကိးဟါဒဲးလီၤ. တၢ်လၢန အဃိန့ၣ် ပပှၤကလုာ် ပပှၤကညီ ပပှၤကလုာ်တနီၤန့ၣ်နီၤ ခဲကဲန့ၣ်ပယီၤသ့ၣ်တဖၣ်န့ၣ်န့ၣ်နီၤ အၢထီၣ်သီထီၣ်နါထီၣ် ကကူၣ်သံမၤသံပှၤကညီဖိ ကတ့ၢ်လီၤဘူးလီၤ ယထံၣ်ဒံခွါတဂၤန့ၣ် အဝဲဒၣ်ပတဲလဲၣ်လၢ အဝဲပတဲသကိးလီၤမ့ၢ်နီၤ အဝဲဒၣ် တဲဝဲဒၣ်မ့ၢ်အပုၢ်သ့ၣ် အပုၢ်သ့ၣ်တၢ်ကီတၢ်ခဲသ့ၣ်တဖၣ်အိၣ်လၢပှၤကလုာ်ကျါအိၣ်ဒီဒူၣ်ညါလီၤမ့ၢ်နီၤ. ဘၣ်ဘၣ်န့ၣ် ပအဲၣ်ဒိးမၤစၢၤအီၤလီၤဘၣ်စၢၤ ပမၤစၢၤအီၤတနံၤဘၣ်. ပသးကညီၤဘၣ်ဆၣ်နာ်က့ မၤစၢၤတနံၤဘၣ်. တၢ်ကီတၢ်ခဲသ့ၣ်တဖၣ်အိၣ်ဝဲအမျိုးကလုာ်လၢပကမၤစၢၤလီၤပသးလီၤ. အဝဲဒၣ် အဃိန့ၣ်န့ၣ် ပပှၤကလုာ်တနီၤဘၣ်ကဲထီၣ်ဝဲဒၣ်ဖိၣ်ဃဲစဲဃိၣ် တနီၤဘၣ်ကဲဝဲဒၣ်ဝဲဒၣ် အဝဲဒၣ်ပတဲလဲၣ် လၢမိၢ်တအိၣ်ပၢ်တအိၣ်ပုၢ်တအိၣ်ဝဲၢ်တအိၣ်ဘၣ် ဘၣ်ဆၣ်နာ်က့ ပတၢ်ကမၣ်တအိၣ်နီတမံၤမံၤဘၣ်. တကြၢးလၢပတၢ်အိၣ်မူသ့ၣ်တဖၣ်န့ၣ် ကဘၣ်တၢ်ဆီၣ်တံၢ်မၤနၢၤလၢပယီၤလီၤစိၤလီၤထီန့ၣ် ပတအဲၣ်ဒိးမၤဒ်န့ၣ်ဘၣ်. ပတအဲၣ်ဒိးပှၤပၢပှၤဒ်န့ၣ်ဘၣ်. ပတအဲၣ်ဒိးပှၤဆီၣ်တံၢ်မၤနၢၤပှၤဒ်န့ၣ်ဘၣ်. ဒီးပတအဲၣ်ဒိးလၢပကညီကဒဲကဒဲဒၣ်လဲာ် ပတၢ်ဆီၣ်တံၢ်မၤနၢၤလိာ်သးဒ်န့ၣ် ပတအဲၣ်ဒိးထံၣ်ဒ်န့ၣ်ဘၣ်. ပတအဲၣ်ဒိးအိၣ်ဒ်န့ၣ်ဘၣ်. အဃိန့ၣ် တလိၣ်ဘၣ်ပာ်ဖျါထီၣ်န့ၢ်ယၤ တၢ်အ့ၣ်လိာ်ဆိးက့လၢကညီဖိကဒဲကဒဲတဂ့ၤ. တလိၣ်ဘၣ်ပာ်ဖျါထီၣ်န့ၢ်ယၤတၢ်အ့ၣ်လိာ်ဆိးက့လၢပုၢ်ကဒဲ ပုၢ်ဝဲၢ် ပုၢ်ကဒဲ ပုၢ်ဒီဝဲၢ်အ့ၣ်လိာ်သးတဂ့ၤ. သုပာ်ဖျါထီၣ်န့ၢ်ယၤတၢ်မၤသကိးမ့ၢ်တသ့ဘၣ်န့ၣ် တလိၣ်ဘၣ်ပာ်ဖျါထီၣ်တၢ်သ့ၣ်တဖၣ်န့ၣ်တဂ့ၤ. တၢ်မၤသကိးတၢ်မ့ၢ်တၢ်လၢအမၤနၢၤနဒုၣ်နဒါလီၤ. တၢ်မၤသကိးတၢ်မ့ၢ်တၢ်လၢအမၤနၢၤက့ၤနထံနကီၢ်လီၤ. နနၤဒီးယၤ ပမ့ၢ်တသ့ၣ်ညါပုၢ်သ့ၣ်ညါဝဲၢ်ဘၣ်ဒီး ပမၤသကိးတၢ်မ့ၢ်တသ့ဘၣ်န့ၣ်န့ၣ်နီၤ ထံကီၢ်တၢ်သဘျ့တမံၤနီတခီဘၣ်, နကမၤတၢ်သ့ၣ်တဖၣ်န့ၣ် လီၤစိၤလီၤထီထဲလဲၣ်ဝဲလီၤစၢ်က့န့ၣ်နီၤ, တၢ်ဖံးတၢ်မၤလၢနမၤန့ၣ် ကအိၣ်ဒံးဒၣ် ကလဲၤကလဲၤကလဲၤဝဲဒီးကလၢာ်လီၤ, ကလဲၤကလဲၤကလဲၤကလၢာ်လီၤ, တတုၤလၢအတုၤလၢနမုၢ်လၢ်ကွၢ်စိအီၤဘၣ်, တတုၤလၢနတိာ်ပာ်န့ၣ်ဘၣ်. နဘၣ်သးမနုၤလဲၣ်, နဘၣ်သးတၢ်သဘျ့, နဘၣ်သးတၢ်မုာ်တၢ်ခုၣ်, နဘၣ်သးအိၣ်လၢနထံနကီၢ်, နဘၣ်သးအိၣ်လၢတၢ်ခွဲးတၢ်ယာ်, နဘၣ်အဲၣ်ဒိးပၢလီၤနသးနကစၢ်ဒၣ်ဝဲ, နအဲၣ်ဒိးလၢပှၤဂၤပၢဆူၣ်ပၢကၠီနၤဘၣ်, နမ့ၢ်တသးလီၤကီတၢ်သ့ၣ်တဖၣ်န့ၣ်ဘၣ်န့ၣ်နီၤ, နကဘၣ်အိၣ်ဃူအိၣ်ဖိး, နကဘၣ်မၤသကိးတၢ်, နကဘၣ်ဒုးဖျီပယီၤသုးမီၤစိရိၤ, နကဘၣ်ဒုးဖျီပယီၤမး, နမ့ၢ်ဒုးဖျီပှၤကညီန့ၣ် နထံကီၢ်တမံၤနီတဘျီဘၣ်. ပှၤကညီမ့ၢ်တသ့ၣ်ညါလီၤအသးလၢအမ့ၢ်ကညီဘၣ်, ပှၤကညီမ့ၢ်တသ့ၣ်ညါလီၤအသးလၢအမၤတၢ်လၢမူတၢ်ဂီၤလၢၤဘၣ်န့ၣ်န့ၣ်နီၤ, ပှၤကညီဖိအထံအကီၢ်တမံၤနီတဘျီဘၣ်. ယတဲသု တၢ်ကစီၣ်မ့မ့ၢ်တၢ်ကစီၣ်လၢအ့ၣ်လိာ်ဆိးက့လိာ်သးန့ၣ် ဝံသးစူၤ ဟဲဆှၢန့ၢ်ယၤလၢ live ပာ်ဖျါထီၣ်ဒံး, ကိးနံၤဒဲးယကွၢ် live, မ့ၢ်ကွၢ် live န့ၣ် ယထံၣ်ဘၣ်သုလီၤ, ယတအဲၣ်ဒိးကွၢ်ဘၣ် ဘၣ်ဆၣ်က့ယဟဲ, အဃိန့ၣ်န့ၣ် တဘၣ်ဆှၢတဂ့ၤ. ယတသးလီၤကီ နသုမံၤဟူသၣ်ဖျါလၢအဆါလီၤထံကီၢ်, ထံကီၢ်ဒီဘ့ၣ် ယတသးလီၤကီ, တၢ်လၢယသးလီၤကီန့ၣ် ယအဲၣ်ဒိးလၢသုအိၣ်ဘၣ်လၢတၢ်မုာ်တၢ်ခုၣ်, အိၣ်ဒီးထံဒီးကီၢ်, အိၣ်ဒီးတၢ်ပၢတၢ်ပြး, အိၣ်ဒီးတၢ်ခွဲးတၢ်ယာ်ဝဲလၢလၢပှဲၤပှဲၤ. နမ့ၢ်ပှၤကညီလီၤ, ဖဲနကအိၣ်တပူၤလၢ်လၢ်န့ၣ် နတၢ်ခွဲးတၢ်ယာ်အိၣ်လၢပှဲၤလၢနကဒုးတၢ်, နကမၤနၢၤတၢ်လီၤ, နကမၤတၢ်လီၤ. အဃိန့ၣ် နတဘၣ်ဆိကမိၣ်လိာ်သးလၢဖဲနအိၣ်တပူၤလၢ်လၢ်န့ၣ် နကဲပှၤဂၤအထံ, ပှၤဂၤတဂ့ၤ, ဆိကမိၣ်လိာ်နသးလၢနမ့ၢ်ကညီသုး, နမ့ၢ်ပှၤကညီလၢနကဘၣ်မၤစူၢ်က့ၤနပှၤကလုာ် လၢတၢ်ဆီၣ်တံၢ်မၤနၢၤ, ဖဲလၢနအိၣ်ဒီးတၢ်ခွဲးတၢ်ယာ်ဆၢကတီၢ်, ဖဲနအိၣ်ဒီးတၢ်ဆၢကတီၢ်ဆၢကတီၢ် နဝဲယတဲသု, တဘၣ်ဟဲဆှၢန့ၢ်ယၤတဂ့ၤ. ပှၤမ့ၢ်ဟဲဆှၢန့ၢ်ယၤ ယမ့ၢ်ထီဒါတၢ်န့ၣ် သုတဘၣ်စံၣ်တၢ်ကမၣ်တဂ့ၤ. နဝဲယၤ အဃိန့ၣ်န့ၣ် ယတအဲၣ်ဒိးစံးကတိၤသုဒံးဘၣ်, ဘၣ်ဆၣ်နာ်က့ ယတအဲၣ်ဒိးလၢသုဖံးသုမၤဒ်သိးဖိသၣ်, ဖိသၣ်လၢတသ့ၣ်ညါတဂ့ၤ, ဒီးယတအဲၣ်ဒိးလၢသုဖံးသုမၤဒ်သိးပှၤလၢ အိၣ်လၢ 60, 70, 80, 100 တုၤလၢ အဝဲသ့ၣ်အဂံၢ်အဘါတအိၣ်လၢၤတဂ့ၤ. သုမ့ၢ်ပှၤသူၣ်စၢ်သးဘီၣ်, သုမ့ၢ်ပှၤလၢ အိၣ်ဒီးတၢ်သံတၢ်ဘၣ်လၢပှဲၤလီၤ. ဖဲတၢ်ဆၢကတီၢ်အိၣ်ဒီးပှၤအဆၢကတီၢ်, ဖဲတၢ်ဆၢကတီၢ် ဖဲပသးသမူဒံးအဆၢကတီၢ်န့ၣ်နီၤ, ဂုာ်ကျဲးစၢး အိၣ်ဃူအိၣ်ဖိး, ဂုာ်ကျဲးစၢးပာ်ဖျါထီၣ်တၢ်ဃူတၢ်ဖိးလၢပဖိပလံၤသ့ၣ်တဖၣ်န့ၣ် ကထံၣ်သ့ၣ်ညါဝဲဒၣ် တၢ်ဃူတၢ်ဖိးကသ့အဂီၢ်, ကသ့ၣ်ညါဝဲဒၣ်တၢ်ပာ်ကဲလိာ်သးကသ့အဂီၢ်, ကသ့ၣ်ညါဝဲဒၣ် မိၢ်လုၢ်ပၢ်လၢ်တၢ်စံၣ်စိၤတဲစိၤကသ့အဂီၢ်န့ၣ် သုကဘၣ်ပာ်ဖျါထီၣ်ဒီးဝဲတၢ်သ့ၣ်တဖၣ်န့ၣ်ဒ်သိး ပဖိပလံၤသု သုတသးပ့ၤနီၣ်က့ၤအပှၤကလုာ်ဒီးအဖိ အပစၢၤအသွဲၣ်တဂ့ၤ, အတၢ်ဟဲလီၤစၢၤတဂ့ၤ. ဖဲသုအိၣ်လၢတၢ်ဆီၣ်တံၢ်မၤနၢၤအဆၢကတီၢ်န့ၣ် သုသးလီၤဘှံးလီၤတမ့ၢ်. ဖဲသုအိၣ်သုတၢ်, ဖဲလၢသုအိၣ်လၢတၢ်ဆီၣ်တံၢ်မၤနၢၤအဆၢကတီၢ်န့ၣ် သုမုၢ်လၢ်လၢသုကအိၣ်ဘၣ်လၢသုထံသုကီၢ်လီၤ. သုကမုၢ်လၢ်လၢသုကအိၣ်ဘၣ်လၢတၢ်သဘျ့လၢတၢ်မုာ်တၢ်ခုၣ်တၢ်ခွဲးတၢ်ယာ်လီၤ. ဘၣ်ဆၣ်သနာ်က့န့ၣ်နီၤ, သုတၢ်ဃူတၢ်ဖိးသုတၢ်ပာ်ဖှိၣ်မၤသကိးတၢ်မ့ၢ်တအိၣ်ဘၣ်န့ၣ်နီၤ, တၢ်လၢသုပလုာ်ဘၣ်သုမုၢ်လၢ်ကွၢ်စိအီၤန့ၣ်နီၤ, အကလီလီၤ အတထီနီတဘျီ. အဃိန့ၣ် နနီၢ် နတၢ်မၤသကိးတၢ် 100 မ့ၢ်တပှဲၤဘၣ်, နတၢ်မၤသကိးတၢ် အမ့ၢ်တတုၤလၢ 90% ဘၣ်, နတၢ်မၤသကိးတၢ်မ့ၢ်တတုၤလၢ 80% ဘၣ်န့ၣ်န့ၣ် နကဂုာ်ကျဲးစၢးမၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် နကအိၣ်ဒံးဒၣ်ဖဲတၢ်ဘုၣ်စူၤအဖီခိၣ်လီၤ. နကတုၤတုၤလၢတၢ်မၤနၢၤဖီတၢၣ်န့ၣ် တတုၤနီတဘျီ တၢ်လၢနကဲခိၣ်ကဲနၢ်န့ၣ် နတၢ်ပာ်ထီၣ်သးအဖီခိၣ်မ့ၢ်အိၣ်န့ၣ် နတၢ်ပာ်ထီၣ်သးလၢနထံနကီၢ်ဒီးနပှၤကလုာ်အဂီၢ် နဖိနလံၤ နသူၣ်မုာ်သးဘှါအကျါမ့ၢ်အိၣ်န့ၣ် တၢ်မၤသကိးသ့ၣ်တဖၣ်န့ၣ် ကလီၤမုၢ်လီၤမၢ်လီၤ. အဃိန့ၣ်န့ၣ် ဒ်နမ့ၢ်ခိၣ်နၢ်အသိးန့ၣ် နကဘၣ်အိၣ်တၢ်ဆီၣ်လီၤသးလီၤ. လၢနဖိနလံၤဒီးနထံနကီၢ်ဒီးပှၤကလုာ်အဂီၢ်လီၤ. လၢတၢ်ဆီၣ်လီၤသးအဖီခိၣ်န့ၣ်န့ၣ် တၢ်ဒိကနၣ်သ့ၣ်တဖၣ်န့ၣ် ကအိၣ်အါထီၣ်လီၤ. တၢ်မၤသကိးတၢ်စ့ၢ်ကီးန့ၣ် ကအိၣ်အါထီၣ်လီၤ. အဃိန့ၣ်န့ၣ် အဃိန့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢယတဲ. အဃိန့ၣ် ဒ်သိးပကအိၣ်ဘၣ်ဒီးပတၢ်ပၢတၢ်ပြး, ပကအိၣ်ဘၣ်ဒီးပတၢ်ခွဲးတၢ်ယာ်, ဒီးပကအိၣ်ဘၣ်ဒီးတၢ်မုာ်တၢ်ခုၣ်ကသ့အဂီၢ်န့ၣ် လိၣ်ဘၣ်ဝဲဒၣ်တၢ်မၤသကိးတၢ် တၢ်ဃူတၢ်ဖိး. ပတၢ်ဃူတၢ်ဖိးမ့ၢ်အိၣ်မး ပကမၤန့ၢ်က့ၤပထံကီၢ်, ပတၢ်ဃူတၢ်ဖိးမ့ၢ်အိၣ်မး ပကအိၣ်ဒီးပတၢ်ခွဲးတၢ်ယာ်လၢလၢပှဲၤပှဲၤ, တုၤလၢပှၤဂၤဆီၣ်တံၢ်မၤနၢၤပှၤတသ့တဂ့ၤ. ဝဲန့ၣ် အဝဲဒၣ်ယထံၣ်ဘၣ်ဒ့ခွါတဂၤဝဲဒၣ် ဟဲဃု အဝဲဒၣ်တၢ် အဃိန့ၣ်န့ၣ် Hello သုးခိၣ်တူတဲာ်, အဃိန့ၣ်န့ၣ် ပှၤကညီဖိန့ၣ် အတၢ်ပာ်သးဒ်န့ၣ်လီၤ. အဃိန့ၣ် တၢ်လၢပကဲပှၤကညီန့ၣ် ပကဘၣ်အိၣ်တၢ်ပာ်ကဲလီၤ. အဃိန့ၣ်န့ၣ် တမ့ၢ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လီၤ. နတဘၣ်ဆိကမိၣ်လၢသးအိၣ်နအိၣ်လၢပှၤထံပှၤကီၢ်န့ၣ် မုၢ်တနံၤန့ၣ် တၢ်လၢကဲဘၣ်နတအိၣ်ဘၣ်. ဘၣ်ဆၣ်သနာ်က့န့ၣ် ပတထံၣ်တၢ်ခါဆူမဲာ်ညါဘၣ်. အဃိန့ၣ်န့ၣ် အဲၣ်ကုၢ် အဝဲဒၣ်တမ့ၢ်လၢယသးထီၣ်နၤဘၣ်. ဘၣ်ဆၣ်သနာ်က့န့ၣ် ဒ်ပမ့ၢ်ကညီတဂၤအသိးန့ၣ် ပကဘၣ်ဒိကနၣ်လိာ်သး ပကဘၣ်အိၣ်တၢ်ပာ်ကဲ, ပတၢ်ပာ်ကဲလိာ်သးမ့ၢ်တအိၣ်ဘၣ်န့ၣ် ပဖိပလံၤအကပာ်ကဲပှၤဒ်လဲၣ်. တၢ်လၢနအိၣ်လၢထံလၢကီၢ်ချၢန့ၣ် တၢ်ခွဲးတၢ်ယာ်အိၣ်လၢပှဲၤ, တၢ်ခွဲးတၢ်ယာ်အိၣ်အါမး. အဃိန့ၣ်န့ၣ် နမ့ၢ်တဂုာ်ကျဲးစၢးပာ်ဖျါထီၣ်တၢ်ပာ်ကဲလၢနဖိနလံၤအမဲာ်ညါလၢကပာ်ကဲပှၤဂၤန့ၣ် အဝဲဒၣ် နဖိစ့ၢ်ကီးတပာ်ကဲနၤဘၣ်နီၤ. အဃိန့ၣ်န့ၣ် ယဟဲစံးကတိၤတၢ်န့ၣ် တမ့ၢ်လၢယဟဲဃုဝဲဒၣ်တၢ်လီၤဆီက့လၢသုကျါအဖီခိၣ်တမ့ၢ်ဘၣ်နီၤ. ဝဲထဲပဟဲတဲဒၣ်န့ၣ် ဒ်သိးပကသ့ၣ်ညါလိာ်သးလၢပမ့ၢ်ကညီ အဃိန့ၣ်န့ၣ် အဲၣ်ကုၢ်ဒၣ်လဲာ်နီၤ. အဃိန့ၣ်န့ၣ် အဃိန့ၣ် ပ မ်ပသု တ အဃိန့ၣ်န့ၣ် ဒ်သိးယတဲသုအသိးန့ၣ်လီၤ. တဘၣ်ဟဲ အဃိန့ၣ်န့ၣ် အဃိန့ၣ်န့ၣ် တၢ်ပာ်ကဲလိာ်သးမ့ၢ်တၢ်လၢအရ့လိာ်တံၢ် အဃိန့ၣ်န့ၣ် ကညီဖိန့ၣ်တလီၤတံၢ်ဘၣ် နကတၢၢ်လၢနကတူၢ်လိာ်သးန့ၣ် နတဲတလိာ်သးလၢတၢ်အဲၣ်တၢ်ကွံလီၤ. နတဲလိာ်သးဒ်သိးနတၢ်မၤသကိးတၢ်ကအိၣ်ကသ့အဂီၢ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ထံၣ်နၤလၢအကမူၤကမၣ်လီၤ. အကဟဲဆိကမိၣ်ဝဲတၢ်လၢနဖံးနမၤသ့ၣ်တဖၣ်န့ၣ် မ့ၢ်ဒၣ်တၢ်လိာ်ကွဲလီၤ. ဘၣ်ဆၣ်တၢ်လၢပဖံးပမၤသ့ၣ်တဖၣ် ပတဲသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်မ့ၢ်တၢ်တီ, မ့ၢ်ဝဲဒၣ်တၢ်မ့ၢ်တၢ်တီလၢပကဘၣ်အိၣ်မူဒီးမၤသကိးတၢ် ဒီးဒုးဖျီပယီၤလီၤ. နတၢ်ပာ်သးဒ်န့ၣ်မ့ၢ်အိၣ်န့ၣ် နထံနကီၢ်တၢ်သဘျ့တန့ၢ်ဘၣ်. နတၢ်ပာ်ကဲပှၤဂၤမ့ၢ်တအိၣ်ဘၣ်န့ၣ် ထံကီၢ်တၢ်သဘျ့တန့ၢ်ဘၣ်. နမ့ၢ်နၤမ့ၢ်ဂ့ၤ ယၤမ့ၢ်ဂ့ၤ တၢ်ပာ်ကဲအသးမ့ၢ်တၢ်လၢအရ့ဒိၣ်လီၤ. အဃိန့ၣ်န့ၣ် နတီလူၤမ့ၢ်ဂ့ၤ နတတီလူၤမ့ၢ်ဂ့ၤ နတၢ်ပာ်ကဲလိာ်သးကဘၣ်အိၣ် ကဘၣ်အိၣ်လီၤ. တမ့ၢ်လၢယစံးကတိၤယတီလူၤမ့ၢ် တမ့ၢ်နစံးကတိၤနတီလူၤမ့ၢ် ဘၣ်ဆၣ်သနာ်က့လၢထံကီၢ်ဒီးပှၤကလုာ်အဂီၢ်န့ၣ် ပကဘၣ်ဆိကမိၣ်တၢ်လၢအထီ ဒ်ပမ့ၢ်ပှၤဒိၣ်တုာ်ခိၣ်ပှဲၤ ပှၤသ့ၣ်ညါနၢ်ပၢၢ်တၢ်န့ၣ် ပကဘၣ်ဆိကမိၣ်တၢ်လၢအထီ ပမ့ၢ်ဆိကမိၣ်တၢ်တကဲဖိန့ၣ် တလီၤဆီဒီး တၢ်လၢနဒိၣ်တုာ်ခိၣ်ပှဲၤန့ၣ် တၢ်ဆိကမိၣ်သ့ၣ်တဖၣ်န့ၣ် တဘၣ်ဆိကမိၣ်ဒီးဒ်သိးဖိသၣ်ဆိကမိၣ်ဒံး. တၢ်လၢဖိသၣ်န့ၣ်န့ၣ် ပတဲတၢ်ဒိ တၢ်လၢဖိသၣ်န့ၣ် ပှၤတီၢ်ဝံၤန့ၣ် ဟီၣ်တဝံၤဒီးဟီၣ်ဝံၤလီၤ. တၢ်ဆိကမိၣ်ဆိကမးသ့ၣ်တဖၣ်လၢအအုၣ်သ့ၣ်တဖၣ်န့ၣ် အတအိၣ်လၢၤဘၣ်. ဘၣ်ဆၣ်သနာ်က့ တၢ်ဆိကမိၣ်ဒ်န့ၣ်အိၣ်တသ့ဘၣ်, တအိၣ်လၢၤဘၣ်. ဒ်သိးပတဲတၢ်ဖံးတၢ်မၤလၢပမၤသ့ၣ်တဖၣ်န့ၣ် ပမၤဒ်သိးဖိသၣ်န့ၣ် ပမၤဒ်ဝံၤန့ၣ် ကၠိဖိန့ၣ်ဝံၤဟါမၢ်ယဲန့ၣ် ဘၣ်ဆၣ်သနာ်က့တၢ်လၢ ပမ့မ့ၢ်ပှၤဒိၣ်တုာ်ခိၣ်ပှဲၤန့ၣ် ပကဘၣ်ဆိကမိၣ်တၢ်ထီထီ, ပဘၣ်ဆိကမိၣ်တၢ်လၢအကမူၤကမၣ်သ့ၣ်တဖၣ်, ပကဘၣ်ဆိကမိၣ်တၢ်လၢ အဝဲဒၣ်ပမၤကမၣ်သ့ၣ်တဖၣ်, ပဆိကမိၣ်တၢ်သ့ၣ်တဖၣ်န့ၣ် မ့ၢ်လၢ ပမ့ၢ်ဆိကမိၣ်ဒၣ်လၢအထီမး တၢ်ဖံးတၢ်မၤလၢပကမၤန့ၣ် ကတုၤဝဲဒၣ်တုၤလၢအတုၤတၢ်မၤနၢၤဖီတုၤလီၤ. အဃိန့ၣ်န့ၣ် နမ့ၢ် ထံၣ်လီၤနသးလၢနမ့ၢ်ပှၤဒိၣ်တုာ်ခိၣ်ပှဲၤန့ၣ်နီၤ ဆိကမိၣ်တၢ်လၢအထီ, နမ့မ့ၢ်ပှၤတဂၤလၢအကဲ ဝဲနမ့ၢ်ဝဲဒၣ်တၢ်လၢအရ့ဒိၣ်လီၤ. မ့ၢ် သုဆိကမိၣ်ယၤ ယထီၣ်လဲန့ၣ်မ့ၢ်လီၤနီၤ. ဘၣ်ဆၣ်သနာ်က့န့ၣ်နီၤ ယထီၣ်လဲန့ၣ် တမ့ၢ်လၢ ပတဲလဲၣ် တမ့ၢ်လၢယဟဲစံးကတိၤတၢ်လၢယဘၣ်သးလီၤကီဝဲဒၣ်ယမံၤဒိၣ်သးဒိၣ်အဖီခိၣ်မး ယဟဲစံးကတိၤတမံၤဒံးဘၣ်. ဘၣ်ဆၣ်သနာ်က့န့ၣ်နီၤ ပထံၣ်ဘၣ်ဝဲဒၣ်တၢ်သ့ၣ်တဖၣ်န့ၣ်လၢ live မ့ၢ်ပထံၣ်ဘၣ်သ့ၣ်တဖၣ်န့ၣ်မ့ၢ်နီၤ ပတဲနၤ ပတဲဒီး အိၣ်လၢပသးလီၤ. ဘၣ်မနုၤအဃိလဲၣ်နီၤ နမ့ၢ်ဒၣ်ပှၤကညီ နၤမ့ၢ်ဂ့ၤ ယၤမ့ၢ်ဂ့ၤ မ့ၢ်ဒၣ်ပဝဲလီၤ. ယၤမ့ၢ်ဂ့ၤန့ၣ်နီၤ ပကထံၣ်လၢပကညီဖိအိၣ်ဃူအိၣ်ဖိး ကမၤသကိးတၢ် ကဒုးဖျီဝဲဒၣ်ပယီၤ တၢ်မၤသကိးတၢ် စုခံခီလၢကမၤကဟဲဖီၣ်ကူလိာ်သး ကမၤသကိးတၢ်န့ၣ်နီၤ ပတထံၣ်ဒံးဒီး ထံၣ်မးလီၤ. KTLA ကီၢ်ဃာ် KNU, KNU ကီၢ်ဃာ် KTLA ပှၤကညီဖိအံၤလိာ်သး ပှၤကညီထီဒါလိာ်သး နမ့ၢ်ပှၤကညီ နတၢ်မၤသကိးတၢ်မ့ၢ်တအိၣ် မ့ၢ်တအိၣ်ဘၣ်န့ၣ်နီၤ နထံကီၢ်တၢ်ဘျုး ပှၤကညီန့ၣ်အိၣ်ဝဲဒၣ် 13 ကလုာ် ယနၢ်ဟူဝဲဒၣ်တၢ်သးဝံၣ်တယုၢ်တမီၤဒၣ်သးဝံၣ်ဝဲဒၣ် မ်ပှၤကညီဖိန့ၣ် အိၣ်ဝဲဒၣ် 13 ကလုာ် ပှၤကညီဖိန့ၣ် ဟဲလီၤစူၤဝဲဒၣ်လၢမီၢ်ခိတယၢ် အဝဲသ့ၣ်ဟဲဝဲဒၣ်လၢမီၢ်ခိတယၢ်လီၤ ဒီးအဝဲသ့ၣ်လဲၤဃုာ်ဝဲဒၣ်ကီၢ်ပယီၤလီၤ. အဃိန့ၣ်န့ၣ် ပှၤကညီဖိ 13 ကလုာ် 13 ဒူၣ်အံၤန့ၣ်နီၤ တၢ်ပာ်ဖှိၣ်မၤသကိးတၢ်မ့ၢ်တအိၣ်ဘၣ်န့ၣ်နီၤ ခါဆူမဲာ်ညါလၢ နံၣ်လၢကဟဲလၢပတထံၣ်စိကွဲးသ့ၣ်တဖၣ်န့ၣ်နီၤ အဝဲဒၣ်တၢ်လၢပ တၢ်သဘျ့လၢပသးဘၣ်သးလီၤကီန့ၣ်နီၤ ပဆံးယမါန့ၣ် ကနံၣ်န့ၢ်ပှၤလဲၣ်နီၤ. အဃိန့ၣ်န့ၣ်နီၤ သုတၢ်ပာ်သး ဒ်ဒုၣ်ဒါအသိးမ့ၢ်အိၣ်န့ၣ်နီၤ နကသးထံကီၢ်တဘ့ၣ်လၢနသးလီၤကီ တၢ်သဘျ့လၢနဘၣ်သးလီၤကီန့ၣ်နီၤ အတတုၤနီတခီခီ ကအိၣ်ဒၣ်ဖဲတၢ်ဘုၣ်စုတၢ်ဘုၣ်စုနီၤ. အဃိန့ၣ်န့ၣ် ဖဲတၢ်ဘုၣ်စုအဖီခိၣ်န့ၣ်နီၤ နလံာ်မ့ၢ်လဲၢ်မ့ၢ်ဂ့ၤ နကျီၢ်နတၢ်ဆၢတၢ်လၢမ့ၢ်ဂ့ၤန့ၣ်နီၤ အကလီၤမၢ်ကွံာ်န့ၢ်ပှၤလီၤ. ဘၣ်ဆၣ်ပမ့ၢ်ဆိကမိၣ်ကွၢ်မုၢ်ဆါနံၤညါန့ၣ် ပတၢ်ဆၢတၢ်လၢမ့ၢ်ဂ့ၤ အိၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်လီၤ. ပှၤသ့ၣ်ညါဝဲဒၣ်လီၤ. ဒ်သိးပှၤကသ့ၣ်ညါဝဲဒၣ်ကညီဖိအါထီၣ်အဂီၢ်န့ၣ်နီၤ ပှၤကညီဖိကဘၣ်အိၣ်ဒီးအထံအကီၢ်, ပှၤကညီဖိအထံအကီၢ်မ့ၢ်အိၣ်မး ဝဲန့ၣ်မးပှၤကညီဖိကမ့ၢ်ပှၤတဂၤလၢ အဘၣ်တၢ်ပာ်ထီၣ်ထီ ပှၤကသ့ၣ်ညါလီၤနီၤ. အဃိန့ၣ် ပမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤန့ၣ်နီၤ ပမ့ၢ်ကွၢ်ဝဲဒၣ်လၢဟီၣ်ခိၣ်ဂီၤလၢပှၤပာ်ဖျါန့ၣ်နီၤ ပှၤကညီ ပှၤတသ့ၣ်ညါဝဲဒၣ်ပှၤကညီဘၣ်နီၤ. အဃိန့ၣ်န့ၣ် ဒ်သိးပှၤကထံၣ်သ့ၣ်ညါပှၤအါထီၣ်အဂီၢ်န့ၣ်နီၤ ပှၤကညီဖိကဘၣ်အိၣ်ဒီးအထံအကီၢ်, ဝဲန့ၣ်မးပှၤကသ့ၣ်ညါဝဲလၢ ပှၤကညီဖိန့ၣ်အိၣ်ဒီးကညီကီၢ်လီၤ. အဃိန့ၣ်န့ၣ် တၢ်ဃူတၢ်ဖိးန့ၣ်မ့ၢ်ဝဲဒၣ်ပယီၤပျံၤဒိၣ်မးလီၤ. အဃိန့ၣ်န့ၣ် နသုမ့ၢ်အဲၣ်နသုဒုၣ်သုဒါဒီး နသုမ့ၢ်တထံၣ်သုပှၤကလုာ်အတၢ်နးတၢ်ဖှီၣ်တၢ်ကီတၢ်ခဲဘၣ်န့ၣ်နီၤ အဝဲဒၣ်ပကတဲဒ်လဲၣ်လၢ ပကတဲဒ်လဲၣ်လၢအဝဲဒၣ်ပထံပကီၢ်န့ၣ် တနံၣ်နီတဘျီဘျီဘၣ်နီၤ. ပအဲၣ်ပဒုၣ်ပဒါတုၤလၢပဘၣ်ဆီၣ်လီၤသးလၢဖီလာ် တုၤလၢပဘၣ်မၤသံက့ၤပဖိပလံၤပှၤကလုာ်ပှၤကညီန့ၣ်နီၤ မ့မ့ၢ်ယဲန့ၣ်န့ၣ်နီၤ တလီၤဆီလၢ အဝဲဒၣ် နသးလီၤဂာ်ဒီးဒုၣ်ဒါဘၣ်နီၤ. တလီၤဆီလၢနသးန့ၣ်လီၤဂာ်ဒုၣ်ဒါဘၣ်. အဃိန့ၣ်န့ၣ်နီၤ ပအဲၣ်ပဒုၣ်ပဒါဘၣ်ဆၣ်သနာ်က့န့ၣ်နီၤ မ်ပသုတပျဲအဝဲပၢပှၤတဂ့ၤ. ဒ်သိးပကဒုးဖျီအဝဲသ့ၣ်ကသ့အဂီၢ်န့ၣ်နီၤ အဝဲဒၣ်လိၣ်ဘၣ်ဝဲဒၣ် သးလၢအသဟီၣ်လၢအဆူၣ်နီၤ. အဃိန့ၣ် ဒ်နမ့ၢ်ပိာ်ခွါအသိးန့ၣ်နီၤ နကဘၣ်ပာ်သးဂ့ၤဂ့ၤကျၢၤကျၢၤ နကဘၣ်ပာ်သးဆူၣ်ဆူၣ်လီၤ. ကရ့ကကနူအနလီၤ ယဲဝဲ also all salmon ကဲ အလ့မၤ salmon ဒ်သိးအဝဲဒၣ်တၢ်မၤသကိးတၢ်မ့ၢ်အိၣ်န့ၣ်နီၤ ဒိးန့ၢ်ဘၣ်ဝဲဒၣ်သ့လီၤ. ဘၣ်ဆၣ်သနာ်က့တၢ်မၤသကိးတၢ်မ့ၢ်တအိၣ်ဘၣ်ဒီး ဒ်နတဲန့ၣ် အဝဲဘၣ်ဝဲလီၤမး. အဃိန့ၣ်နီၤ ဒ်သိးပှၤကညီဖိကန့ၢ်ဘၣ်က့ၤအထံအကီၢ်တၢ်သဘျ့အဂီၢ်န့ၣ်နီၤ တၢ်ပာ်ဖှိၣ်မၤသကိးတၢ်မ့ၢ်တၢ်လၢအရ့ဒိၣ်လီၤ. ဝဲန့ၣ်မးပှၤကညီဖိကမၤန့ၢ်က့ၤအထံအကီၢ်လီၤ. ဒ်သိးယတဲသုအသိးလီၤနီၤ တၢ်ကစီၣ်သ့ၣ်တဖၣ်လၢပှၤကတိၤသ့ၣ်တဖၣ်န့ၣ် ဝံသးစူၤဟဲဆူလံအိၣ်ဒံး ယတအဲၣ်ဒိးဒိကနၣ်ဘၣ်, ယတအဲၣ်ဒိးနၢ်ဟူဘၣ်. အဃိန့ၣ် ဘၣ်မနုၤဃိလဲၣ်လၢ အတကဲထီၣ်ဝဲဒၣ်ဒိဂ့ၤတဲာ်ဘၣ်လၢယဂီၢ်, ဒီးတအဲၣ်ဒိး အတဒိဂ့ၤတဲာ်ဘၣ်လၢယဖိယလံၤ ယစုယသွဲၣ်သ့ၣ်တဖၣ်အဂီၢ်ဘၣ်. အဃိန့ၣ်န့ၣ်နီၤ တဘၣ်ပာ်ဖျါထီၣ်န့ၣ် ယတအဲၣ်ဒိးထံၣ်ဘၣ်. တၢ်စံးတၢ်ကတိၤလၢသုကတိၤန့ၣ် သုမၤသကိးတၢ်မ့ၢ်တသ့ဘၣ်န့ၣ်နီၤ တဘၣ်ဟဲပာ်ဖျါထီၣ်န့ၢ်ယၤလၢ social media ပူၤန့ၣ်, ယတအဲၣ်ဒိးထံၣ်ဝဲဒၣ်တၢ်သ့ၣ်တဖၣ်န့ၣ်ဘၣ်. ယတအဲၣ်ဒိးထံၣ်ဝဲပဖိပလံၤသ့ၣ်တဖၣ်န့ၣ်နီၤ အဝဲသ့ၣ်သးပ့ၤနီၣ်က့ၤအပှၤကလုာ်ဘၣ်. ယအဲၣ်ဒိးလၢပဖိပလံၤသ့ၣ်တဖၣ်န့ၣ်နီၤ သ့ၣ်ညါက့ၤအပှၤကလုာ်အါထီၣ်, ဒ်သိးအဝဲသ့ၣ်တဖၣ်န့ၣ် ကမၤစၢၤအပှၤကလုာ်ကသ့လၢတၢ်ဆီၣ်တံၢ်မၤနၢၤ, ကဘၣ်ထူၣ်ဖျဲးအပှၤကလုာ်ကသ့. ယတဲသု နသုမ့ၢ်သးထီၣ်ယၤ သးထီၣ်ယၤ နဟူယၤ ဘၣ်ဆၣ်သနာ်က့န့ၣ်နီၤ တၢ်လၢယတဲန့ၣ် အဝဲဒၣ်ယတ တၢ်လၢယတဲန့ၣ်မ့ၢ်ဝဲဒၣ်တၢ်လၢယဆၢတဲာ်လီၤလံ. အဃိတၢ်လၢယထံၣ်သ့ၣ်တဖၣ်န့ၣ် မ့ၢ်တၢ်လၢယဆၢတဲာ်လံ. မ့တမ့ၢ်န့ၣ် ယဟဲထီၣ်တဲဒၣ်. အဃိန့ၣ်န့ၣ် နၤဒီးယၤ ပမ့ၢ်တသ့ၣ်ညါပုၢ်သ့ၣ်ညါဝဲၢ်ဘၣ်န့ၣ်နီၤ, တလိၣ် အဝဲဒၣ် တဲလံာ်တဲလီလီၤသုသးလၢသုမၤလၢသုပှၤကလုာ်အဂီၢ်တဂ့ၤ. ပကွၢ်န့ၣ်ပသ့ၣ်ညါလီၤ, ပအီၣ်မ့ၤဝါန့ၣ်ပသ့ၣ်ညါလီၤ. တၢ်လၢနမၤတၢ်နထံနကီၢ်အဂီၢ်န့ၣ် နဘၣ်မၤဒ်လဲၣ်. တၢ်လၢပကွၢ်ဒီးပသ့ၣ်ညါလီၤ ပပဲာ်ထံနီၤဖး, နမၤနပှၤကလုာ်အဂီၢ် နမၤနတၢ်အဂီၢ်လဲၣ်. တၢ်လၢနမၤတၢ်လၢနပှၤကလုာ်အဂီၢ်န့ၣ်နီၤ တၢ်ထီဒုၣ်ထီဒါလိာ်သး အိၣ်ထီၣ်တသ့ဘၣ်. တၢ်လၢမၤထံကီၢ်ဒီးပှၤကလုာ်အဂီၢ်န့ၣ်နီၤ တၢ်ဃူတၢ်ဖိးလီၤကဘၣ်အိၣ်ထီၣ်. Burundiese hebben grote wapen. Karen heeft alleen kleine wapen. မ့ၢ်, မ့ၢ် စကဲဒ်သိးပှၤကညီအဝဲဒၣ် တၢ်ရူၢ်တၢ်ထီထီၣ်ကအိၣ်အဂီၢ်န့ၣ်နီၤ တၢ်မၤသကိးတၢ်စ့ၢ်ကီးမ့ၢ်တၢ်လၢအရ့ဒိၣ်လီၤ မ့ၢ်ကီး. အဃိန့ၣ်န့ၣ် ဒ်သိးပှၤကညီဖိ တၢ်ရူၢ်တၢ်ထီထီၣ်ဒီး ဒ်သိးအကမၤနၢၤဝဲဒၣ်ဒုၣ်ဒါကသ့အဂီၢ်န့ၣ်နီၤ အဝဲဒၣ်တၢ်မၤသကိးစ့ၢ်ကီးမ့ၢ်တၢ်လၢအရ့ဒိၣ်လီၤ. နတၢ်မၤသကိးတၢ်မ့ၢ်အိၣ်န့ၣ် တၢ်လၢအပတီၢ်ထီသ့ၣ်တဖၣ်န့ၣ် နမၤအီၤန့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်လီၤမးနီၤ. အဃိန့ၣ် တၢ်လၢတၢ်မၤသကိးတၢ်န့ၣ်နီၤ အမၤနၢၤတၢ်ခဲလၢာ်လီၤ. အဃိန့ၣ်န့ၣ် Burmese hebben gevluchtiggen die zijn niet te verslaan. Burmese hebben gevluchte vliegtuig. မ့ၢ်မ့ၢ် မ့ၢ်ဆါက့အီၤဒုး အဃိန့ၣ်န့ၣ် ဒ်သိးပှၤကညီအဝဲဒၣ်ပတဲလဲၣ် ဒ်သိး ကဘီယူၤမ့ၢ်ဂ့ၤ, ကဘီယူၤမ့ၢ်ဂ့ၤ, ဒ်သိး တၢ်ခးကျိမ့ၢ်ဂ့ၤနီၤ, ဒ်သိးကဘီယူၤမ့ၢ်ဂ့ၤ ကျိမ့ၢ်ဂ့ၤ, ဒ်သိးပတဲလဲၣ် ပတဲလဲၣ် ဒ်သိးကဘီယူၤမ့ၢ်ဂ့ၤ တၢ်အၢတၢ်သ့ၣ်တဖၣ်န့ၣ်မးနီၤ ဒ်သိးကအိၣ်ထီၣ်ကသ့အဂီၢ်န့ၣ်နီၤ လိၣ်ဘၣ်ဝဲဒၣ်ကညီဖိတၢ်မၤသကိးတၢ်လီၤ. နတၢ်မၤသကိးတၢ်မ့ၢ်အိၣ်န့ၣ် နကျိၣ်နစ့မ့ၢ်အိၣ်န့ၣ် နမၤန့ၢ်လီၤတၢ်သ့ၣ်တဖၣ်န့ၣ်. အဃိန့ၣ်တၢ်ခဲလၢာ်န့ၣ် အိၣ်ဝဲဒၣ်လၢတၢ်မၤသကိးတၢ်ဖီခိၣ်လီၤ. ပှၤကညီဖိခံခီခံကပၤန့ၣ် ကဘၣ်နၢ်ပၢၢ်လိာ်သး ကဘၣ်မၤသကိးတၢ်လီၤ. ပှၤကညီဖိ 13 ဒူၣ်န့ၣ်နီၤ ကဘၣ်မၤသကိးတၢ်မး. အဃိန့ၣ်မးတၢ်သ့ၣ်တဖၣ်န့ၣ် ကအိၣ်ထီၣ်လီၤ. ဒ်သိး ပကဘီယူၤမ့ၢ်ဂ့ၤ သုးကဘီယူၤမ့ၢ်ဂ့ၤ ကျိချံမီၤချံမ့ၢ်ဂ့ၤ တၢ်သ့ၣ်တဖၣ်န့ၣ် မ့ၢ်အိၣ်ထီၣ်မး အဃိန့ၣ်မးပှၤကညီဖိ ဒ်သိးကအိၣ်ထီၣ်အဂီၢ်န့ၣ်နီၤ တၢ်မၤသကိးတၢ်မ့ၢ်တၢ်လၢအရ့ဒိၣ်လီၤ, အရ့ဒိၣ်လီၤ. အဃိန့ၣ်န့ၣ် တၢ်သ့ၣ်တဖၣ်န့ၣ် မ့ၢ်တအိၣ်ဘၣ်ဆၣ်သနာ်က့န့ၣ်နီၤ နတၢ်မၤသကိးတၢ်မ့ၢ်အိၣ်သၢပျၢၤသပှၢ်ကတၢၢ်န့ၣ်နီၤ တၢ်ရူၢ်တၢ်ထီထီၣ်သ့ၣ်တဖၣ်န့ၣ် မ့ၢ်ဒၣ်တၢ်ကဲဖိလီၤမးနီၤ. အဃိန့ၣ်န့ၣ် တၢ်မၤသကိးတၢ်မ့ၢ်တၢ်လၢအရ့ဒိၣ်လီၤ. ကညီဖိပထံၣ်ဘၣ်လီၤလၢ social media အပူၤန့ၣ်နီၤ ပတထံၣ်ဝဲဒၣ်လၢပပှၤကလုာ်သ့ၣ်တဖၣ်အိၣ်ဃူအိၣ်ဖိးဘၣ်နီၤ. တၢ်လၢပထံၣ်အါလၢန့ၣ်တၢ်နီၤ တၢ်ဃူတၢ်ဖိးဒီးတၢ်ထီဒါလိာ်သးန့ၣ် န့ၣ် အဝဲဒၣ်ပတဲလဲၣ်နီၤ တၢ်ထီဒါသ့ၣ်တဖၣ်န့ၣ် အါန့ၢ်ဝဲဒၣ်တၢ်ဃူတၢ်ဖိးအဃိန့ၣ်နီၤ ခီဖျိလၢပှၤသ့ၣ်တဖၣ်န့ၣ် လဲၤအါဝဲဒၣ်လၢတၢ်ထီဒါသ့ၣ်တဖၣ်ကပၤအဖီခိၣ်န့ၣ်န့ၣ်နီၤ တၢ်ဃူတၢ်ဖိးသ့ၣ်တဖၣ်န့ၣ်နီၤ စံးလီၤစၢၤဝဲဒၣ်. အဃိန့ၣ် တၢ်ဃူတၢ်ဖိးသ့ၣ်တဖၣ်မ့ၢ်စံးလီၤစၢၤဝဲန့ၣ်နီၤ ပှၤကညီဖိသ့ၣ်တဖၣ်လၢကမၤန့ၢ်က့ၤအထံအကီၢ်န့ၣ်နီၤ အဝဲဒၣ်ပ မုၢ်လၢ်အီၤတသ့လၢၤဘၣ်မးနီၤ. အဃိန့ၣ်န့ၣ် ဒ်သိးပတၢ်မုၢ်လၢ်ဖီတၢၣ်အိၣ်ကသ့အဂီၢ်လၢ ပကတုၤဝဲဒၣ်လၢ ပတၢ်မၤနၢၤဖီတၢၣ် ဒီးပကတုၤဝဲဒၣ်လၢပတၢ်သဘျ့ဒီးတၢ်မုာ်တၢ်ခုၣ်အဖီခိၣ်န့ၣ်နီၤ ပကဘၣ်အိၣ်ဒီး ပတၢ်မၤသကိးတၢ်ကဘၣ်အိၣ်အါထီၣ် ကညီဖိ 13 ဒူၣ်န့ၣ်နီၤ 13 ကလုာ်န့ၣ် ကဘၣ်အိၣ်ဒီးတၢ်ဃူတၢ်ဖိးမး. ပဝဲန့ၣ်မး ပှၤကညီဖိကအိၣ်ဒီးအထံအကီၢ် တၢ်ကအိၣ်ဒီးတၢ်မုာ်တၢ်ခုၣ်တၢ်သဘျ့လီၤနီၤ. သုမ့ၢ်အဲၣ်ဒိးပၢလီၤသုနီၢ်ကစၢ်သး, သုမ့ၢ်အဲၣ်ဒိးအိၣ်ဒီးတၢ်မုာ်တၢ်ခုၣ်, သုမ့ၢ်အဲၣ်ဒိးအိၣ်ဒီးတၢ်သဘျ့န့ၣ်နီၤ, တၢ်ဃူတၢ်ဖိးသုကဘၣ်မၤ, ဝဲတၢ်ဃူတၢ်ဖိးမ့ၢ်အိၣ်မး, ဝဲန့ၣ်မးကမၤနၢၤကသံကလီၤ. ဒ်သိးပကဲပှၤကညီန့ၣ်နီၤ, နကဲပှၤကညီ တၢ်လၢပှၤကညီမ့ၢ်ဂ့ၤ ခိၣ်နၢ်မ့ၢ်ဂ့ၤန့ၣ်နီၤ, တၢ်မၤသကိးတၢ်မ့ၢ်တၢ်လၢအရ့ဒိၣ်လီၤ. အဃိန့ၣ်န့ၣ်နီၤ အဃိန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤ. အဃိန့ၣ်ဒီး ယတဲဒၣ်ပှဲၤပှဲၤန့ၣ်လီၤမးနီၤ, ဘၣ်ဆၣ်ဒ်သိးယတဲန့ၢ်သုအသိးန့ၣ်နီၤ, အဝဲဒၣ်သုမ့ၢ်အိၣ်ဃူအိၣ်ဖိးဒီး မၤသကိးတၢ်မ့ၢ်တသ့ဘၣ်န့ၣ်နီၤ, တဘၣ်ဟဲပာ်ဖျါထီၣ်န့ၢ်ယၤလၢ social media ပူၤတဂ့ၤ, ယတအဲၣ်ဒိးထံၣ်ဘၣ်. အဃိန့ၣ်န့ၣ် ဘၣ်မနုၤဃိလဲၣ်လၢ တၢ်ထီဒါတၢ်လဲၤဆီကံလိာ်သးအဖီခိၣ်န့ၣ်နီၤ, ပတဲလဲၣ်လၢ ပဝဲပှၤကညီဖိသ့ၣ်တဖၣ်လီၤဆံးလီၤစှၤဝဲဒၣ်လီၤ. အဃိန့ၣ် ဘၣ်မနုၤဃိလဲၣ် ပပျံၤပယီၤတုၤလၢပဘၣ်ထီဒါဝဲသ့ၣ်တဘိဘၣ် တုၤလၢဘၣ်ထီဒါက့ၤပှၤကလုာ်ပှၤကညီမးနီၤ. အဃိန့ၣ်န့ၣ် ပပှၤကလုာ်ပှၤကညီမ့ၢ်မၤကမၣ်န့ၣ်န့ၣ် မ့ၢ်တၢ်လၢပှၤကညီဖိန့ၣ် တၢ်လၢပှၤကဲပှၤကညီန့ၣ် တၢ်ကမၣ်ကိးဂၤဒဲးလီၤ. တၢ်လၢပှၤလၢအကတီလူၤစီဆှံမ့ၢ်အိၣ်နီတဂၤဘၣ်. ဘၣ်ဆၣ်သနာ်က့န့ၣ်နီၤ ဒ်သိးမ်ပသုတထံၣ်အါလိာ်သးတၢ်ကမၣ်တဂ့ၤ, မ်ပသုတထံၣ်အါလိာ်သး ပကတိၤအါလိာ်သးတၢ်ကမူၤကမၣ်တဂ့ၤနီၤ. ဘၣ်ဆၣ် တၢ်လၢအကမၣ်သ့ၣ်တဖၣ်န့ၣ်နီၤ ပကဘၣ်ဘှီဘၣ်က့ၤစုလိာ်သး, ဒီးအဝဲဒၣ်ဟ့ၣ်ဂံၢ်ဘါစုလိာ်သး တိစၢၤမၤစၢၤလိာ်သး ဒ်သိးတၢ်လၢအကမၣ်သ့ၣ်တဖၣ်န့ၣ် အသုတကဲထီၣ်ဝဲဒၣ်တၢ်လၢအဒိၣ်ထီၣ်ထီထီၣ်တဂ့ၤ. တၢ်လၢကမၣ်သ့ၣ်တဖၣ်န့ၣ်နီၤ ပကဘၣ်ဘှီစုလိာ်သး ဒ်သိးအဝဲဒၣ်ကစံးကဆၢလီၤဒီး ပတၢ်မၤသကိးတၢ်ကူၣ်အါထီၣ်, ပတၢ်မၤသကိးတၢ်ကူၣ်သ့န့ၣ်နီၤ ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လီၤ. ဘၣ်ဆၣ်ပကထံၣ်ဝဲ ပကတဲတၢ် ပကတဲလီၤမးနီၤ ပထံၣ်ဝဲဒၣ်ပှၤ ပကတဲဒၣ်ဝံယကမ့ၢ်ပှၤတဂၤလၢမၤကမၣ် ပတမံၤကမ့ၢ်ဝဲပှၤကမၣ် ဘၣ်ဆၣ်က့ ဘၣ်ဆၣ်ပှၤတဂၤန့ၣ် အဝဲဒၣ်ကဟဲထီဒါယၤလီၤ, ကဟဲထီဒါယၤ ကဟဲကတိၤယၤ ကဟဲကမၤယၤလီၤ. ဘၣ်ဆၣ်နာ်က့န့ၣ်နီၤ ခီဖျိယမ့ၢ်ပှၤလၢအကမၣ် အဃိန့ၣ် ယလိၣ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ ပှၤကပျၢ်န့ၢ်တၢ်မၤလီၤ. ယလိၣ်ဘၣ်တၢ်ခွဲးတၢ်ယာ်လၢ အဝဲဒၣ်ပှၤကဟ့ၣ်ယၤတၢ်ခွဲးတၢ်ယာ်လၢ ယကမၤတၢ်လၢအဂ့ၤလီၤ. အဃိန့ၣ် တၢ်လၢပကဲပှၤကညီန့ၣ်ကိးဂၤဒဲးလီၤ. ဖဲလၢပမၤကမၣ်တၢ်န့ၣ်နီၤ ပလိၣ်ဘၣ်ဝဲဒၣ်တၢ်ခွဲးတၢ်ယာ်လၢပကကဲပှၤဂ့ၤလီၤ. အဃိန့ၣ်န့ၣ် ပသ့ၣ်သ့ၣ်န့ၣ် ပပှၤကလုာ်အါဂၤအကျါ ပခိၣ်ပနၢ်သ့ၣ်တဖၣ်အဂၤအါဖီခိၣ်န့ၣ်န့ၣ် ကမ့ၢ်ပှၤလၢအမၤကမၣ်လီၤ. ဘၣ်ဆၣ်နာ်က့န့ၣ်နီၤ တကြၢးလၢပကဘၣ်လဲၤဆီၣ်တံၢ်ဆီၣ်တံၢ်တုၤလၢအဝဲဒၣ် ပတဲလဲၣ် ဒ်သိးအဝဲဒၣ် အသုတထုးဖးသးဒီးပှၤကညီဖိတဂ့ၤ, ဒ်သိးအဝဲဒၣ်တၢ်ကမၣ်အဖီခိၣ်န့ၣ်နီၤ ဒ်သိးအဝဲဒၣ်ကဟဲသုးဘူးလီၢ်က့ၤသးဒီးအဖိအလံၤ, ဒ်သိးကမၤသကိးဒီးအဖိအလံၤကသ့အဂီၢ်န့ၣ်နီၤ တၢ်မၤသကိးတၢ် မ့ၢ်တၢ်လၢအရ့ဒိၣ်လီၤ. ပကဘၣ်ရဲၣ်ကျဲၤတၢ်လၢအဂ့ၤ, ဆိကမိၣ်တၢ်လၢအထီ, ဒ်သိးတၢ်ကမၣ်သ့ၣ်တဖၣ်န့ၣ်နီၤ ကစံးကဆၢလီၤဒီး ဒ်သိးအဝဲသုတထုးဖးသးဒီးပှၤတဂ့ၤ မ့ၢ်တခီကဟဲက့ၤသုးဘူးဒီးပှၤ ဒီးကမၤသကိးက့ၤတၢ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤ. ဘၣ်သ့ၣ်သ့ၣ်န့ၣ် ပကတဲတၢ်ဒိတၢ်တဂၤန့ၣ် ကမ့ၢ်ပှၤလၢအမၤကမၣ်လီၤ. ဘၣ်ဆၣ်နာ်က့န့ၣ်နီၤ ပမ့ၢ်ဂုာ်ကျဲးစၢး မၤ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 န့ၣ် အဝဲဒၣ်ကထုးယဲၢ်သး ကထုးယဲၢ်သးဒီးတဲဒီးမၤတၢ်လၢပှၤထံကီၢ်ပှၤကလုာ် ဒ်သိးပှၤတဂၤန့ၣ် အမၤကမၣ်တၢ်န့ၣ်နီၤ နကဘၣ်ကွဲက့ၤ နကဘၣ်ကိးက့ၤ နကဘၣ်ကိးလၢတၢ်အဲၣ်တၢ်ကွံ နကဘၣ်တဲလီၤ ပှၤကညီန့ၣ်မၤကမၣ်သ့လီၤ နကဘၣ်ဂုာ်ကျဲးစၢး ပာ်ဖျါ ဒ်သိး ပာ်ဖျါထီၣ်တၢ်အဲၣ်တၢ်ကွံ ဒ်သိးအဝဲဒၣ်ကပလုာ်ဘၣ်လၢ ယမၤကမၣ်တၢ်ဘၣ်ဆၣ်သနာ်က့န့ၣ်နီၤ အဝဲဒၣ်ပဖိ ပပှၤကလုာ်ပှၤကညီသ့ၣ်တဖၣ် တသူၣ်သးထီၣ်လိာ်သးဘၣ် တအ့ၣ်လိာ်ဆိးက့လိာ်သးတအိၣ်ဘၣ်. အဃိန့ၣ်န့ၣ်နီၤ လိၣ်ဘၣ်ဝဲဒၣ်လၢယကဘှီလီၤယသးလီၤ. အဃိန့ၣ်န့ၣ်နီၤ ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢပကဘၣ်ဂုာ်ကျဲးစၢး မၤဒုးထီၣ်ထီထီၣ်ပကီၢ်သူလ့ၤ ပထံပကီၢ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လီၤ. ဘၣ်ပဘီန့ၣ် တၢ်လၢပကဲပှၤကညီန့ၣ်န့ၣ် တမ့ၢ်ထဲဒၣ်လၢ နထံနကီၢ်နပှၤ လၢနပှၤကလုာ်ကျါလၢအမၤကမၣ်မ့ၢ်ဘၣ် ပမ့ၢ်ဆိကမိၣ်ကွၢ်ဝဲဒၣ်လၢကလုာ်ဂၤသ့ၣ်တဖၣ်န့ၣ်နီၤ အသ့ၣ်တဖၣ်န့ၣ် ကိးနံၤဒဲးန့ၣ် တၢ်ကမူၤကမၣ်အိၣ်လီၤ. ကိးနံၤဒဲးန့ၣ် တၢ်လီၤဆီက့ တၢ်သ့ၣ်တဖၣ်န့ၣ်အိၣ်ဒီဒူၣ်လီၤ. အဃိန့ၣ်န့ၣ်နီၤ တမ့ၢ်ထဲနမၤလီၤ. အဃိန့ၣ်န့ၣ်နီၤ ဘၣ်ဆၣ်လၢပပှၤကလုာ်ကျါန့ၣ် လၢတၢ်တမံၤဂ့ၤတမံၤဂ့ၤအဖီခိၣ်န့ၣ် အကကဲထီၣ်ဝဲဒၣ်တၢ်လၢပတထံၣ်ဘၣ် တၢ်လၢအကမၣ်သ့ၣ်တဖၣ်လၢအဝဲသ့ၣ်တဖၣ်န့ၣ် အကလဲၤဘၣ်ဝဲလီၤ. ဘၣ်ဆၣ်သနာ်က့ ဒ်သိးအဝဲသ့ၣ်သုတဆဲးလဲၤဆူညါတဂ့ၤအဂီၢ်န့ၣ်နီၤ အဝဲသ့ၣ် ဒ်သိးပကိးက့ၤအဝဲသ့ၣ် ဒ်သိးအဝဲသ့ၣ် အတၢ်မၤသကိးတၢ်ကဟဲက့ၤ အသူၣ်အသးသ့ၣ်တဖၣ်ကဆီတလဲက့ၤသ့အဂီၢ်န့ၣ်နီၤ တၢ်အဲၣ်တၢ်ကွံမ့ၢ်တၢ်လၢအရ့ဒိၣ်လီၤ. တၢ်ဆီၣ်လီၤသးမ့ၢ်တၢ်လၢအရ့ဒိၣ်လီၤ. အဃိန့ၣ်န့ၣ် နဘၣ်ကိးအဝဲသ့ၣ်လၢတၢ်ဆီၣ်လီၤသးလၢတၢ်အဲၣ်တၢ်ကွံလီၤ. နမ့ၢ်လဲၤကလၢတၢ်ကီခါတၢ်ထီဒါန့ၣ်နီၤ အသ့ၣ်အသူၣ်အသးသ့ၣ်တဖၣ်လၢကမၤသကိးသ့ၣ်တဖၣ်န့ၣ်နီၤ အဝဲဒၣ်ယူၤဒီး လၢကဟဲက့ၤအိၣ်ဃူအိၣ်ဖိးန့ၣ်နီၤ အသ့ၣ်တအဲၣ်ဒိးမၤလၢၤဘၣ်. အဃိန့ၣ်န့ၣ် ပပှၤတၢ်လၢပကဲပှၤကညီန့ၣ် ပကျဲကမၣ်ကိးဂၤဒဲးလီၤ. အဃိန့ၣ်န့ၣ် ခီဖျိလၢပအိၣ်ဒီးတၢ်ဒဲးဘးအဃိန့ၣ် ကစၢ်ယ့ၣ်ၡူးခရံာ်ဟဲတူၢ်သံအသးလၢထူၣ်စုညါအလိၤ ဒ်သိးပကတုၤလၢတၢ်ကံၢ်ခီၣ်က့ၤလၢမ့ၢ် အဃိန့ၣ်န့ၣ် ပဝဲပှၤကညီဖိကိးဂၤဒဲးန့ၣ်န့ၣ် ဒ်န့ၣ်လီၤ. ဖဲလၢမၤကမၣ်တၢ်အဆၢကတီၢ်န့ၣ်နီၤ ပလိၣ်ဘၣ်ဝဲဒၣ်တၢ်ခွဲးတၢ်ယာ်လၢ ပဝဲကိးဂၤဒဲးကပျၢ်လိာ်သးတၢ်ကမၣ်ကပျၢ်န့ၣ်လီၤ. အဃိန့ၣ်န့ၣ် ပသ့ပျၢ်လိာ်သးတၢ်ကမၣ်မ့ၢ်တသ့ဘၣ်န့ၣ်နီၤ နကတတုၤဘၣ်လၢမူခိၣ်ဘီမုၢ်ဘၣ်နီၤ. အဃိန့ၣ်န့ၣ် ပကတဲလဲၣ် နသ့ပျၢ်ပှၤဂၤတၢ်ကမၣ်မ့ၢ်တနံၣ်ဘၣ်န့ၣ်နီၤ တထီၣ်လၢမူခိၣ်ဘီမုၢ်တနံၣ်ဘၣ်နီၤ. အဃိန့ၣ် တချုးလၢ အဃိန့ၣ် ပကဘၣ်သ့ပျၢ်ပှၤဂၤတၢ်ကမၣ် တုၤလၢအနံၣ်ဝဲန့ၣ်မး ပကတုၤဘၣ်ဆူမူခိၣ်ဘီမုၢ်လီၤ. အဃိန့ၣ် တၢ်လၢပကဲပှၤကညီန့ၣ်နီၤ တၢ်လၢပကဲပှၤကညီန့ၣ်နီၤ အဝဲဒၣ်ပတဲလၢ တၢ်ပျၢ်ပှၤဂၤတၢ်ကမၣ်န့ၣ်မ့ၢ်တၢ်လၢအရ့ဒိၣ်လီၤ. ခီဖျိကစၢ်ခရံာ်န့ၣ် အဲၣ်ပှၤလၢထူၣ်စုညါအလိၤန့ၣ် အဝဲတူၢ်သံအသးလၢ ဒ်သိးပကတုၤလၢတၢ်ဒဲးဘးလီၤ. ဘၣ်ဆၣ်သနာ်က့န့ၣ်နီၤ ဘၣ်ဆၣ် နကမၤကမၣ်ထဲလဲၣ်ခဲလၢာ်ခဲလၢာ် ကဆူထဲလဲၣ်လီၤ ဘၣ်ဆၣ်သနာ်က့နီၤ နမ့ၢ်တပျၢ်ပှၤဂၤတၢ်ကမၣ်ဘၣ်န့ၣ်နီၤ နတတုၤဝဲဒၣ်ဆူ မူခိၣ်ဘီမုၢ်ဘၣ်နီၤ. အဃိန့ၣ်န့ၣ် ပျၢ်ပှၤဂၤတၢ်ကမၣ်လီၤ. နမ့ၢ်တပျၢ်ပှၤဂၤတၢ်ကမၣ် ကစၢ်ယ့ၣ်ၡူးခရံာ်စ့ၢ်ကီးန့ၣ် အတပျၢ်နတၢ်ကမၣ်ဘၣ်နီၤ. ဖဲတစဲးဃာ်တမံၤန့ၣ်အတီၢ်ပူၤန့ၣ်နီၤ နဘၣ်ပျၢ်ပှၤဂၤတၢ်ကမၣ်လီၤ. အဃိန့ၣ်န့ၣ် ဘၣ်ဆၣ်မ့မ့ၢ်လၢယဂီၢ်ဒီးယဆိကမိၣ်မးနီၤ မ့မ့ၢ်ယဲယသးတမီၤယဆိကမိၣ်အံၤ ယကပျၢ်ပှၤဂၤတၢ်ကမၣ် ဘၣ်ဆၣ်နာ်က့ဘၣ်မနုၤဃိလဲၣ်လၢ ပှၤတဂၤအံၤန့ၣ် အဝဲဒၣ်တဟဲဃ့ပျၢ်တၢ်ကမၣ်ဒီးယၤဝဲလဲၣ် ယကပျၢ်နီၢ်ကသ့လဲၣ်. ဘၣ်ဆၣ်ပဝဲပကဲဖိန့ၣ်နီၤ ပဝဲပမၤကမၣ်န့ၣ် ပဃ့ပျၢ်တၢ်ကမၣ်လၢပကစၢ်ယွၤအအိၣ်သ့လီၤ. ဘၣ်ဆၣ်နာ်က့ ဒ်သိးပကဲပှၤကညီကတ့လၢပမၤကမၣ်လိာ်သးန့ၣ် ပတထံၣ်လီၤပတၢ်ကမၣ်ဘၣ်. အဃိပဃ့ပျၢ်လိာ်သးစ့ၢ်ကီးန့ၣ် ကီဝဲဒၣ်လီၤ. အဃိန့ၣ်န့ၣ်နီၤ ဒ်သိးပဃ့ပျၢ်လိာ်သးကညီကသ့အဂီၢ်န့ၣ်နီၤ ပကဘၣ်ထံၣ်လီၤပတၢ်ကမၣ်. ပမ့ၢ်ထံၣ်လီၤပတၢ်ကမၣ်မး အဝဲန့ၣ်မး အဝဲဒၣ်ပကဃ့ပပျၢ်လိာ်သးကသ့လီၤ. အဃိန့ၣ်န့ၣ်နီၤ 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 အဃိန့ၣ်န့ၣ် ပဆီတလဲလိာ်သးတနံၤဘၣ်, ပဘှီလိာ်ပသးတနံၤဘၣ်. ဘၣ်ဆၣ်နာ်က့န့ၣ် ပဝဲတဂၤဒီးတဂၤဒၣ်လဲာ် ကဘၣ်ဘှီလိာ်က့ၤသး, အဃိဘှီလိာ်သးဒၣ်ဝဲလီၤ. အဃိန့ၣ်န့ၣ် ပဘှီလိာ်ပသးမ့ၢ်တန့ၢ်ဘၣ်န့ၣ် ပတတုၤလၢတၢ်မၤနၢၤဖီတၢၣ်တသ့နီတဘျီဘၣ်နီၤ. အဃိန့ၣ်န့ၣ် ယအဲၣ်ဒိးတဲဘၣ်ယပှၤကလုာ်ခိၣ်နၢ် ဒ်သိးယတဲအသိးန့ၣ်လီၤ. အဃိန့ၣ်ဒီး ယအဲၣ်ဒိးထံၣ်ဝဲဒၣ်နသု တၢ်ထီဒုၣ်ထီဒါတၢ်လဲၤဆၢက့ၤတၢ်ကတိၤတရီပၤသ့ၣ်တဖၣ် တၢ်လၢယအဲၣ်ဒိးထံၣ်န့ၣ် ယအဲၣ်ဒိးထံၣ်ဝဲဒၣ်ကညီဖိအတၢ်ဖးဖှိၣ်မးသကိးဒီး ကညီဖိအတၢ်ဃူတၢ်ဖိး, ကညီဖိအတၢ်လဲၤထီၣ်လဲၤထီအတၢ်ဒုးဖျိးထီၣ်ထီသ့ၣ်တဖၣ်လီၤ. ယအဲၣ်ဒိးထံၣ်သ့ၣ်တဖၣ် ဒ်သိးယအဲၣ်ဒိးထံၣ် ယဖိယလံၤယပှၤကလုာ်သ့ၣ်တဖၣ်န့ၣ် အဝဲဒၣ် ဝံၤအဝဲဒၣ်ယနၢ်ဟူဝဲဒၣ်လၢအဝဲဒၣ် ယသကိးဖိတဂၤ အဝဲဒၣ်ဟဲတဲန့ၢ်ယၤန့ၣ်မး အဝဲဒၣ်လၢအဝဲဒၣ် ပပှၤကလုာ်လူၤဘၣ်ဝဲဒၣ်တၢ်မၤစုအိၣ်ဒံးမးနီၤ လၢဒ်သိးလဲၣ် လၢကျိချံမီၢ်ချံတၢ်တဲယၤလီၤမးနီၤ. အဃိန့ၣ် နသုမၤစုမ့ၢ်သ့န့ၣ်မၤစုမးနီၤ. အဃိန့ၣ် ယဲဒုး ထဲတဂၤဒ်ယမၤတနံၤအီၤမးနီၤ. အဃိန့ၣ်ဒီး အဝဲဒၣ်န့ၣ် အတဲတဲန့ၣ်မးနီၤ အဝဲကမၤစုအပှၤကလုာ်နီၤ အဝဲမၤစၢၤက့ၤမၤတၢ်လၢထံကီၢ်ပှၤကလုာ် အဝဲန့ၣ်မ့ၢ်တၢ်လၢအရ့ဒိၣ်မးနီၤ. အဃိန့ၣ် ပတၢ်ဆိကမိၣ်ထံကီၢ်ဒီးပှၤကလုာ်ယဲန့ၣ်မ့ၢ်အိၣ်န့ၣ်နီၤ ပတၢ်မၤနၢၤဖီတၢၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး အဃိန့ၣ်န့ၣ် တၢ်လၢ တနံၤဝီမ့ၢ်ဂ့ၤ ခံနံၤဝီမ့ၢ်ဂ့ၤ သၢနံၤဝီမ့ၢ်ဂ့ၤန့ၣ်နီၤ ဖဲလၢနထံနကီၢ်တၢ်သဘျ့မ့ၢ်တအိၣ်ဒံးဘၣ်န့ၣ် နကဘၣ်ဆိကမိၣ်ဒၣ် 24 နၣ်ရံၣ်လၢ နကမၤနၢၤတၢ်အိၣ်လီၤ. အဃိန့ၣ်န့ၣ် နကဆိကမိၣ်တၢ်ထဲတစဲးကးတသ့ဘၣ် နဘၣ်ဆိကမိၣ်ဒၣ်ကဒီနံၤဒီနၤလီၤ လၢနကမၤနၢၤဒ်လဲၣ်, နကလဲၤ နကအိၣ်ဃူအိၣ်ဖိးလဲၣ် နကလဲၤသကိးဒ်လဲၣ်, တၢ်မၤနၢၤဖီတၢၣ်ဒ်လဲၣ်. အဃိန့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. ယၤ ယတၢ်သရူးကမၣ် ယတၢ်ရဲၣ်တူၢ်တၢ်ရဲၣ်ဘၣ် ဒ်သိးကဘၣ်တၢ်သးစီဆှံ အဃိန့ၣ်န့ၣ် ယတဲဒၣ်သုပှဲၤပှဲၤန့ၣ်လီၤမးနီၤ. အဃိန့ၣ်ဒီး တၢ်လၢတဲသ့ၣ်တဖၣ်န့ၣ် သုကပဲာ်ထံနီၤဖးက့ၤဒီးဝံၤလီၤမးနီၤ. အဃိန့ၣ်ဒီး လၢတၢ်လၢတဲသ့ၣ်တဖၣ်န့ၣ် လၢသုဂီၢ်န့ၣ် သုဆိကမိၣ်ဒ်လဲၣ်မးနီၤ. အဃိန့ၣ်န့ၣ် သုကပျဲလၢဝဲတၢ်ဆၢကတီၢ်သ့ၣ်တဖၣ်လၢ အလဲၤလၢ social media အပူၤမ့ၢ် သုကဂုာ်ကျဲးစၢး ပာ်လုၢ်ပာ်ပှ့ၤတၢ်ဆၢကတီၢ်သ့ၣ်တဖၣ်န့ၣ်ဒီး သုကဂဲၤဆၢထၢၣ်အိၣ်ဃူအိၣ်ဖိးဒီးဒုးဖျီပယီၤ, သုမ့ၢ်ပျံၤပယီၤဒီး သုမ့ၢ်တထံၣ်လိာ်သး သုမ့ၢ်တပျံၤပယီၤဒီး သုကဘၣ်ဂဲၤဆၢထၢၣ်ဒီးဒုးဖျီပယီၤလီၤ. ဘၣ်ဆၣ်သုမ့ၢ်ပျံၤပယီၤဒုဒီး သုကထီဒါဝဲဒၣ်သုပှၤကလုာ်လီၤ. အဃိန့ၣ်န့ၣ် သုမ့ၢ်ပျံၤသုဒုၣ်သုဒါန့ၣ် အဝဲဒၣ်သုထံသ့ၣ်ကီၢ်န့ၣ်တသ့နီတဘျီဘၣ်. အဃိန့ၣ်န့ၣ် တၢ်ပျံၤဒၣ်န့ၣ် မ့ၢ်တၢ်လၢအပျံၤလီၤ. ဘၣ်ဆၣ်နာ်က့ ပဒုၣ်ပဒါတကြၢးလၢပကဘၣ်ပျံၤဘၣ်နီၤ. အဃိန့ၣ်န့ၣ် တၢ်လၢကစၢ်ယွၤန့ၣ်မ့ၢ်တဲပှၤလၢ အဲၣ်နဒုၣ်နဒါ ဘၣ်ဆၣ်သနာ်က့န့ၣ်နီၤ ပမ့ၢ်ထံၣ်ဘၣ်ဝဲဒၣ်လၢကၠီမူၤစ့မ့ၢ်ဂ့ၤ, အဝဲဒၣ်ပှၤအံၣ်စရ့လးဖိမ့ၢ် ပှၤကၠီမူၤစ့မ့ၢ်ဂ့ၤ, ကၠီစံစိမ့ၢ်ဂ့ၤ, အဝဲဒၣ်ဒ်သိး ဖိသၣ်စီၤၡမူၤအ့လးမ့ၢ်ဂ့ၤ, အသ့ၣ်တဖၣ်န့ၣ် လၢထံကီၢ်ပှၤကလုာ်န့ၣ် အဝဲဘၣ်ဒုးတၢ်လီၤမးနီၤ. အဃိန့ၣ်န့ၣ် လၢထံကီၢ်ပှၤကလုာ်ဘၣ်ဒုးတၢ် အဃိန့ၣ် ပှၤကညီန့ၣ် ဆၢကတီၢ်ခဲဒ်လီၤ. အဃိန့ၣ်န့ၣ် အဝဲသ့ၣ်စ့ၢ်ကီးန့ၣ် မ့ၢ်ပှၤလၢအနာ်ယွၤလီၤတံၢ်ဘၣ်. ဘၣ်ဆၣ်သနာ်က့ ကစၢ်ယွၤသ့ၣ်ညါဝဲဒၣ်လၢအဝဲသ့ၣ်ဒုးတၢ်န့ၣ် တဒုးဝဲဒၣ်လၢကမၤနၢၤမၤဃးဆီ ကမၤသံမၤဝီမၤတရီမၤနၢၤမၤဃးမညီနမ့ၢ် အဝဲသ့ၣ်ဒုးတၢ်ဒ်သိးကမၤထူၣ်ဖျဲးဝဲဒၣ်တၢ်သးသမူလၢအကထိလၢကယဲၢ်လၢအကွဲးလီၤ. အဃိန့ၣ်န့ၣ် တမ့ၢ်တၢ်လၢကစၢ်ယွၤန့ၣ် မုၢ်လိၣ်ဘၣ်ဝဲတၢ်ဒ်န့ၣ်လီၤမးနီၤ. အဃိန့ၣ် ဝဲန့ၣ်မ့ၢ်ဝဲတၢ်လၢပသးကညီၤပဒုၣ်ပဒါတုၤလၢ ပကဘၣ်ကဲအကုၢ်လီၤ ပကဘၣ် မ်ပသုတသးကညီၤပဒုၣ်ပဒါတုၤလၢအဝဲဘၣ်ပၢပှၤတဂ့ၤမးနီၤ. ပမ့ၢ်မၢအဝဲသ့ၣ်ပၢပှၤန့ၣ်နီၤ ပတတုၤလၢတၢ်မၤနၢၤဖီတၢၣ်နီတဘျီဘၣ်နီၤ. အဃိန့ၣ်န့ၣ် တၢ်သးဝံၣ်တယုၢ်မး အဝဲဒၣ်ယကနၣ်လၢမုၢ်ဆါန့ၣ်မး မုာ်မးနီၤ. အဒၣ်မ့ၢ်တၢ်သးဝံၣ်တယုၢ်လၢအဝဲဒၣ် ကဲထီၣ်ဝဲဒၣ်တၢ်လၢအဂ့ၤမးနီၤ. အဃိန့ၣ် ယကထံၣ်ဒုးကနၣ်သုမးနီၤ. တၢ်သးကတိၤမ့ၢ်ဝဲဒၣ် ကညီမိၢ်ပှၢ် 13 ကလုာ်မးနီၤ. ဒ်သိး ပှၤကညီဖိန့ၣ်အိၣ်ဝဲဒၣ် 13 ကလုာ်, ကညီမိၢ်ပှၢ်န့ၣ်အိၣ်ဝဲဒၣ် 13 ကလုာ်. အဃိန့ၣ် ပမ့ၢ်ဆိကမိၣ်ဆၢကတီၢ်ခဲခဲန့ၣ် ပှၤကညီဖိန့ၣ် အဝဲဒၣ် KTLA KNU DKBA သ့ၣ်တဖၣ်န့ၣ် အိၣ်ဝဲလီၤမးနီၤ. အမုာ်လီၤ. အမုာ်မး, ယကနၣ်ဖးမုာ်. ကနၣ်သကိးမးနီၤ. လၢထံလၢသီန့ၣ် ကညီဖိတကလုာ် ဆီလၢဘၣ်ဘူၣ်လီၤ ဒီးသုလၢလီၤနိ တၢ်အီၣ်တၢ်အီ တၢ်ဆိၣ်ဂ့ၤအဃိ မိၢ်ကလံၤ 180 ဟဲက့ၤလီၤကဒီးဆူမုၢ်ထီၣ်လၢထံဆ့ထါ အိၣ်ဖဲန့ၣ်ယံၤ 140 နံၣ် က့ၤလီၤက့ၤဒီး ပလီၤကထံဘဲ မုၢ်နီၤ ကဒၣ် ပူၤစိဘှဲပကူ မ့ၢ်ပဒီပုၢ်ဝဲၢ်ကညီနီၤ. ဒ်သိးပူၤစိဘှဲပကူ မ့ၢ်ပကညီဒီပုၢ်, မ့ၢ်ပဒီပုၢ်ဝဲၢ်ကညီနီၤ. ဘှဲပကူ မ့ၢ်ကညီဒီပုၢ်ဝဲၢ်ကညီ, ဒီးသုပဒိးဘှဲမုၢ်ထီၣ်ကလုၢ်ခဲလၢာ် ဖဲပဒဲကိးခိၣ် ကဲဘၣ်က့ၤလီၤန့ၣ် မ့ၢ်ကညီ အဒူၣ် 13 ကလုာ်, အဒူၣ် 13 ကလုာ်, ပှၤကညီန့ၣ် အိၣ်ဝဲဒၣ် အဒူၣ် 13 ကလုာ်မး ဒ်သိးပူၤစိစါ ကိးလဲၣ်, ဝဲန့ၣ် လၢယကိးဝဲန့ၣ်မးနီၤ, အဃိန့ၣ် အိၣ် 13 ကလုာ်မးနီၤ ပှၤကညီဖိန့ၣ် ကိးတလၢာ်အီၤမးနီၤ အိၣ် 13 ကလုာ်, ဒ်သိးပူၤမ့ၢ်ဂ့ၤ ကဆ့ၣ်သ့ၣ် အိၣ်ဒီဒူၣ်ညါမးနီၤ ပှၤကညီဖိဝဲအါကလုာ်အါလီၤ. ကနၣ်ဖးမုၢ်တဂၤဒုးယိာ်မးနီၤ, နသုမ့ၢ်အဲၣ်ဒိးဒိကနၣ်သ့မးနီၤ, အဝဲဒၣ်သုမ့ၢ်လၢကညီနထီၣ်သးသုသးဝံၣ်သ့မးနီၤ, ကရၢစိ ဘီ 50 မးနီၤ. တၢ်ချၢန့ၣ် အိၣ်ဖဲယုၢ်နၤ 144 ဟးထီၣ်လၢယုၢ်နၤဒီး လၢကီၢ်ပယီၤ တီနီၣ်လဲၤလၢကီၢ်ကညီကီၢ်ကၠီကၠီတဲ ဘျုး Cambodia 59 ပမ့ၢ်ဆိကမိၣ် ပှၤကညီဖိကဒဲကဒဲလဲၣ်လဲၣ် လၢ Cambodia မ့ၢ်ဂ့ၤ, လဲၤအိၣ်လၢယိၤကျါမ့ၢ်ဂ့ၤ, တၢ်ပနီၣ်က့ၤအပှၤကလုာ်ခဲလၢာ်ခဲဆ့လီၤမးနီၤ, အသ့ၣ်တထံၣ်လိာ်သးလၢအမံၤကညီ အသ့ၣ်တဲသးလၢအမံၤကညီ ဘၣ်ဆၣ်ဒီးက့အသ့ၣ်တထံၣ်လိာ်သးလၢအဝဲသ့ၣ်မံၤကညီဘၣ်နီၤ, အဝဲသ့ၣ်တၢ်ပနီၣ်က့ၤအပှၤကလုာ်လဲၣ်မးနီၤ, အသ့ၣ်ဆိကမိၣ်လိာ်သးလၢအဝဲသ့ၣ်မံၤဝဲဒၣ်ယိၤလီၤမးနီၤ, မ့ၢ်ဆိကမိၣ်ကိးထံၣ်မးနီၤ, အသ့ၣ်တဲဒီးကတိၤအကျိာ်လီၤဘၣ်, သီဆံကညီတၢ်ဆံးတၢ်လၤ, ဘၣ်ဆၣ်က့အဝဲသ့ၣ်ကတိၤပှၤကညီကျိာ်တဘၣ်မးနီၤ, ဘၣ်မနုၤအဃိ ခီဖျိလၢအဝဲသ့ၣ်သးပ့ၤနီၣ်ဝဲဒၣ်ပှၤကလုာ်န့ၣ်လီၤ, သးပ့ၤနီၣ်ကျိာ်န့ၣ်လီၤ. ပှၤကညီ 13 ကလုာ်မ့ၢ်သ့ၣ်ညါလီၤက့ၤအသး မ့ၢ်အိၣ်ဃူအိၣ်ဖိးန့ၣ်နီၤ, ပဆိကမိၣ်လၢအဝဲဒၣ် တၢ်မုာ်တၢ်, ပကအိၣ်ဝဲဒၣ်တၢ်မုာ်တၢ်ခုၣ်လီၤမးနီၤ. ခဲကဲအဒုး ပှၤကညီဖိအကျါတၢ်မုာ်တၢ်ခုၣ် တၢ်ဃူတၢ်ဖိးသ့ၣ်တဖၣ်ဆံးစၢဒိၣ်မး, အဃိန့ၣ်န့ၣ် ဒ်သိးပတၢ်သဘျ့ ဒ်သိးပတၢ်သဘျ့ဒီးပထံပကီၢ်ကဒိးန့ၢ်ဘၣ်က့ၤကသ့အဂီၢ်န့ၣ်နီၤ, တၢ်မုာ်တၢ် တၢ်ဃူတၢ်ဖိးမ့ၢ်တၢ်လၢအရ့ဒိၣ်လီၤမ့ၢ်နီၤ, ဘၣ်မၤအါထီၣ်ဝဲတၢ်ဃူတၢ်ဖိးမ့ၢ်နီၤ. ပှၤလၢသးလီၤကီတၢ်မုာ်တၢ်ခုၣ်တၢ်သဘျ့န့ၣ် ကလဲၤဝဲဒ်သိး တၢ်သဘျ့လီၤ. ကဃုဝဲဒၣ်တၢ်ဃူတၢ်ဖိးလီၤ. ဘၣ်ဆၣ်ပှၤလၢသးလီၤကီဝဲဒၣ်တၢ်သဘံၣ်သဘုၣ်န့ၣ် ကလဲၤဒ်သိးတၢ်သဘံၣ်သဘုၣ်လီၤ. တၢ်ဖံးတၢ်မၤလၢအဝဲသ့ၣ်မၤန့ၢ်န့ၣ်ဒီး တဆိကမိၣ်ဝဲဒၣ်တၢ်လၢ အကဟဲကဟ့ၣ်ဝဲအဝဲသ့ၣ်တၢ်ကီတၢ်ခဲဘၣ်, ကဆိကမိၣ်ဝဲဒၣ်တၢ်လၢ အတၢ်မုာ်တၢ်ပၠီအဖီခိၣ်လီၤမ့ၢ်နီၤ. အဃိန့ၣ်န့ၣ် အဝဲဒၣ် တၢ်လၢတဲအီၤဒုဒီး ပဆိကမိၣ်လၢယဲဒၣ်လၢ ယတၢ်စံးတၢ်ကတိၤအဖီခိၣ်ဒီး ကကဲထီၣ်ဝဲဒၣ်တၢ်လၢ တၢ်ဘျုးတၢ်ဖှိၣ်ခိၣ်မ့ၢ်နီၤ. အဃိန့ၣ် တၢ်လၢစံးကတိၤသ့ၣ်တဖၣ်န့ၣ် ဆိကမိၣ်ဒီးပဲာ်ထံနီၤဖးထံထံဒီးဝံၤလီၤမ့ၢ်နီၤ. ဒ်သိးပပှၤကလုာ်ကဒိၣ်ထီၣ်ထီထီၣ်လဲၤထီၣ်လဲၤထီကသ့အဂီၢ်, ဒ်သိးပပှၤကလုာ်ကဒိးန့ၢ်ဘၣ်က့ၤအထံအကီၢ်ဒီးတၢ်မုာ်တၢ်ခုၣ်ကသ့အဂီၢ်န့ၣ် တၢ်ဃူတၢ်ဖိးမ့ၢ်တၢ်လၢအရ့ဒိၣ်လီၤ. ကညီဖိကဘၣ်အိၣ်ဃူအိၣ်ဖိးမး. ပအိၣ်ဒံးမး ပတၢ်မၤ တၢ်လၢပမုၢ်လၢ်ကွၢ်စိန့ၣ် ကတုၤလၢတုၤလၢတၢ်မၤနၢၤဖီတုၤလီၤ. အဃိန့ၣ်န့ၣ် ပမ့ၢ်ပာ်ကဖၢလၢပသးန့ၣ် ပတတုၤလၢတၢ်မၤနၢၤဖီတုၤနီတခီဘၣ်. ပမ့ၢ်ပာ်ထီၣ်ထီပသးန့ၣ် ပတတုၤလၢတၢ်သ့ၣ်တဖၣ်န့ၣ်နီတခီ. အဃိန့ၣ် မ့ၢ်ထံၣ်ဘၣ်ဝဲဒၣ်လၢချ့ဒီးပဒဲန့ၣ် ပူတယိာ်န့ၣ် ပာ်ဖျါထီၣ်န့ၢ်ပှၤန့ၣ် ဒိကတဲဘၣ်န့ၣ် အဝဲဒၣ်ပတဲလဲၣ်လၢ ခီဖျိလၢပဒဲန့ၣ် အဝဲဒၣ်ထံၣ်လိာ်အသးလၢ ပတဲလဲၣ် အဝဲဒၣ်ပာ်ကဖၢလၢအသးပာ်ထီၣ် ယဆိကမိၣ် ယဃံချ့လီၤအဃိန့ၣ်န့ၣ် တလိၣ်လၢယဘၣ် တလိၣ်လၢယကဘၣ် တလိၣ်လၢယကဘၣ် အဝဲဒၣ်ပတဲလဲၣ် တလိၣ် အဝဲ တလိၣ်လၢယကဘၣ် လဲၤခရဲၣ်လၢညါဘၣ်နီၤ. ဖဲဖဲန့ၣ်န့ၣ် အဝဲဒၣ်ပတဲလဲၣ်လၢ အဝဲဒၣ်ပချ့န့ၣ်မံဘၣ် ပဒဲန့ၣ်မံဘၣ်သးဒီး ဖဲဖဲန့ၣ်န့ၣ် ချ့န့ၣ် အဝဲဒၣ်တုၤတၢ်မၤနၢၤဖီတုၤ ဖဲဖဲန့ၣ်န့ၣ် ဖဲချ့ဂဲၤဆၢထၢၣ်အဆၢကတီၢ်န့ၣ် အဝဲဒၣ်ပဒဲန့ၣ်တုၤဝဲဒၣ်လၢတၢ်မၤနၢၤဖီတုၤ ချ့န့ၣ်တုၤဝဲဒၣ်တၢ်မၤနၢၤဖီတုၤအံၤန့ၣ်နီၤ. အဃိန့ၣ် ပတၢ်ပာ်ကဖၢလၢပသး ပတၢ်ပာ်ဆံးလီၤသးမ့ၢ်အိၣ်န့ၣ်နီၤ ပတတုၤလၢတၢ်မၤနၢၤဖီတုၤနီတခီဘၣ်နီၤ. အဃိန့ၣ်န့ၣ် တၢ်ပာ် တၢ်ဃူတၢ်ဖိးမ့ၢ်တၢ်လၢအရ့ဒိၣ်မးလီၤ. ယဆိကမိၣ်လၢယဲဒၣ်လၢ ယတၢ်စံးတၢ်ကတိၤအဖီခိၣ်မ့ၢ်ကဲတၢ်ဘျုးတၢ်ဖှိၣ်လၢသုဂီၢ်ဒီးဝံသးစူၤ မ်ယွၤကဆိၣ်ဂ့ၤသုကိးဂၤဒဲးတက့ၢ်နီၤ. ဆိကမိၣ်လၢယဲဒၣ်လၢအဝဲဒၣ် မ်ယွၤကဆိၣ်ဂ့ၤပှၤကလုာ်ပှၤကညီ ကဟ့ၣ်သုဝဲတၢ်ဃူတၢ်ဖိးန့ၣ်လီၤနီၤ. အဃိန့ၣ်န့ၣ်နီၤ တၢ်သးဝံၣ်ဒ်အံၤန့ၣ် အဝဲဒၣ်ကဲထီၣ်ဝဲဒၣ်တၢ်သးဝံၣ်လၢအမုာ်ဒိၣ်မးနီၤ. အဝဲဒၣ်ကရဲစူမးနီၤ, အဝဲဒၣ် Bound 50 မးနီၤ. သုကနၣ်ဝဲမးနီၤ, ကဲတဖၣ်ဒိၣ်ကဒီး